ကဲ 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 ကဲနီၤ ဂီၤနံၤနၤဟါလၢအဂ့ၤ ဒီပုၢ်ဒီဝဲၢ်သမုသကိးကိးဒံနီၢ်ဂၤဒဲး, ခဲအံၤ ပဟဲဒီးပတိကဒီးလိာ်သးဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိလိာ်သးတဘျီညါအံၤန့ၣ်နီၤ ပကဟဲဒီးပကတဲဒုးနၢ်ဟူကဒီးလိာ်သး တၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကညီ library ကဟဲဒီးတဲန့ၢ်ယုာ်သုလၢအသီတယုၢ်အံၤန့ၣ်နီၤ တမ့ၢ်ဝဲဒ်တၢ်တဲအဂုၤအဂၤဘၣ်. မ့ၢ်ဝဲဒၣ်ဒ်သိးပတဲညီနုၢ်အသိးလီၤ. ပကတဲန့ၢ်ကဒီးလိာ်သး တဟါညါဘၣ်ဃးဝဲဒၣ်လၢတၢ်အူတၢ်ပီသရၣ်တဂၤအဂ့ၢ်ဒီးန့ၣ်လီၤ. အခိၣ်ဃိန့ၣ်ဒီးတချုးလၢယလဲၤလၢတၢ်ဂ့ၢ်တၢ်ကျိၤဒံးဘၣ်န့ၣ် ယအဲၣ်ဒိးတဲပၠးဝဲတစဲးနီၤ. တၢ်လၢယကတဲတဟါညါအံၤန့ၣ်နီၤ မ့ၢ်ဝဲဒၣ် တၢ်လၢပမၤန့ၣ်ဒီး ကဟဲက့ၤဘၣ်ကဒါက့ၤပှၤန့ၣ်ဒုး အလီၢ်အိၣ်သပှၢ်ကတၢၢ်လီၤ. ဒီးပနာ်အီၣ်ပှၤညီမ့ၢ်ညီကတလၢဒီးန့ၣ်ဒီး အဝဲ ပကမ့ၢ်ပှၤလၢအဘၣ်ဒိဟးက့ၤကတၢၢ်န့ၣ်ဒုး မ့ၢ်စ့ၢ်ကီးလီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် ဖါတံၢ်တဂၤအတဲပၠးဝဲဒၣ်လၢတၢ်လၢအဝဲ အထံၣ်ဘၣ်ဝဲလၢအဝဲအိၣ်ဘၣ်ဝဲဒၣ်လၢကစၢ်ဒူ အကစၢ်သဝီ အိၣ်ဘၣ်ဝဲဒၣ်လၢကီၢ်ပယီၤပူၤ လၢပှၤခရံာ်ဖိ တၢ်စူၢ်တၢ်နာ်သ့ၣ်တလဲၤလီၤတုၤဝဲဒံးဘၣ်အဆၢကတီၢ်န့ၣ်လီၤ. မ့မ့ၢ်တဲဒၢခရံာ်တၢ်သးခုကစီၣ်လဲၤလီၤတတုၤတကုာ်လၢ အဝဲသ့ၣ်သဝီဒံးဘၣ်န့ၣ်လီၤ. မ့မ့ၢ်ခဲအံၤဒုးတဲဝဲဒၣ်ဒီးဖိဒိၣ် တဲဝဲဒၣ်ခဲအံၤဒုး ပဝဲပဒူၣ်ဖိထၢဖိမ့ၢ်ဂ့ၤ ပဒူပသဝီမ့ၢ်ဂ့ၤနီၤ ပှၤခရံာ်ဖိဒုး အါထီၣ်ဂီၢ်ထီၣ်ဝဲဖးအါလံ မ့ၢ်ဝံၤဘျီဒီး တၢ်ဒုၣ်တၢ်ထုမ့ၢ်ဂ့ၤသ့ၣ်တဖၣ်န့ၣ်ဒုးလၢ ပဟံၣ်ဖိဃီဖိကျါဒုးတအိၣ်အါအါလၢၤဘၣ် အဘူးကတၢၢ်ဒုးထဲပဟံၣ်ဖိဃီဖိဒီး ပစးထီၣ်ဖဲပကဲထီၣ်က့ၤပှၤခရံာ်ဖိတဒူၣ်ဝံၤတဒူၣ် တဒူၣ်ဝံၤတဒူၣ်န့ၣ်ဒုး မၤသးဒုးပအိၣ်လီၤဒုးဖှံလီၤဘှါလီၤက့ၤလၢပဂီၢ်ဖးဒိၣ်လံ တဲပၠးဝဲန့ၣ် မ့မ့ၢ်လၢညါခါဒုးပအိၣ်မူဝဲဒၣ်လၢတၢ်အူတၢ်ပီ ပအိၣ်မူဘၣ်ဝဲဒၣ်လၢ တၢ်စူၢ်တၢ်နာ်ဒ်အမ့ၢ်ဝဲဒၣ် မ့ၢ်ဘၣ်တဲတဲဝဲဒၣ်ကဲသိးလၢ မိၢ်ပၢ်ဖံဖုအိၣ်မူယူၤပှၤဒ်န့ၣ်လီၤမး တဲဝဲဒ်န့ၣ်မး ယတဲအီၤမ့ၢ်လီၤ တံၤအဝဲန့ၣ်ဒုး တၢ်တကၠိဒီးတကၠိဒုးတဒ်သိးလိာ်သးဘၣ် ယတဲအီၤ အဘူးကတၢၢ် ဒ်သိးပဟဲဘၣ်လၢထံသဘ့ၣ်ကီၢ်သဘ့ၣ်အံၤလီၤ. ပှၤတနီၤနီၤဒုး ကစိာ်မူစိာ်ဂဲၤအတၢ်စူၢ်တၢ်နာ်ဒုးအိၣ်ဒံး ပှၤတနီၤဒုးကဆီတလဲဝဲအိၣ်လီၤ. အဃိန့ၣ်ဒီးပတဲနၢၤတဲဆါလိာ်သးဒုး အလီၢ်တအိၣ်ဘၣ် တဲဝဲဒၣ်မ့ၢ်လီၤ ဖိဒိၣ်တမ့ၢ်လၢပတဲနၢၤတဲဆါလိာ်သးမ့ၢ်ဘၣ် ကဲသိးပတဲပၠးက့ၤသဘောတရား ဒ်သိးလၢပထံၣ်ဘၣ်လၢခံလၢပျၢၤန့ၣ်နီၤ လၢခံလၢပျၢၤန့ၣ် တဲဝဲဒၣ် လၢအပူၤကွံာ်လၢဖံဖုကၠိသ့ၣ်မတၤန့ၣ် မ့ၢ်ပဒူပသဝီဒုးတဲဝဲဒၣ် ဟံၣ်ခိၣ်ဃီခိၣ်ဒုး တအါတစှၤဘၣ် ဒီးပှၤအိၣ်မူဒုး ပှၤလဲၤပှၤက့ၤဝဲဒၣ်ယိယိဖိဒ်န့ၣ်လီၤမး တဲဝဲဒၣ် ပှၤလဲၤပှၤက့ၤဝဲဒၣ်ယိယိဖိ မၤယိယိအီၣ်ယိယိဒ်န့ၣ် တဲဝဲဒၣ် ဒီးလၢပဒူပသဝီန့ၣ်ဖဲန့ၣ်ခါဒုး တဲဝဲဒၣ် ပတတိလိာ်သးဒီးတရူၢ်တရီးဘၣ် တဲ အါတက့ၢ်ပတိလိာ်သးလၢဖံဧါသ့ၣ်မ့ၢ်ဂ့ၤ တဲဝဲဒၣ် အါတက့ၢ် ပလဲၤလၢ ဖံဧါလဲၤကၠီၤမ့ၤကၠီၤထံသ့ၣ်မတၤမ့ၢ်ဂ့ၤ ပဖံပဖုမိၢ်ပၢ်ဖံဖုသိလိပှၤဒ်န့ၣ် ပမိၢ်သ့ၣ်မတၤမ့ၢ်ဂ့ၤဒီး သိလိပှၤဒ်န့ၣ် တဲဝဲဒၣ် ဘၣ်ဆၣ်သနာ်က့ဒီးတုၤလၢပဟဲဘၣ်လၢ အဝဲ ထံသဘ့ၣ်ကီၢ်သဘ့ၣ်ဒီး ပထံၣ်က့ၤတၢ်အိၣ်သးတမျိုး တုၤမ့ၢ်လၢအဝဲ ခရံာ်တၢ်စူၢ်တၢ်နာ်ဟဲလီၤဘျီဒီး အဝဲ ပဟံၣ်ဖိဃီဖိန့ၣ် ကဲထီၣ်ခရံာ်ဖိဟံၣ်ဖိဃီဖိ တဂၤဝံၤတဂၤ တဂၤဝံၤတဂၤဘျီဒီး ဘၣ်ဆၣ်သနာ်က့ဒုးကဲထီၣ်တလၢာ်ဒံးဘၣ် တဲဝဲအိၣ်တ့ၢ်ဒံးပူၤဒူၣ်ပူၤဒူၣ်ဒံး ယတဲအီၤတံၤယၤနာ်က့ဒ်န့ၣ်လီၤ တဲအီၤ အခိၣ်ဃိန့ၣ်ဒီး ဘၣ်ဆၣ်သနာ်က့ဝဲပအိၣ်ဃူအိၣ်ဖိး ပအိၣ်ဘၣ်လီၤဖီးဒ့သ့လီၤမး တဲဝဲဒၣ်ပဝဲနာ်က့ ပဟံၣ်ဖိဃီဖိဒူၣ်ဖိထၢဖိနာ်က့ ပအိၣ်ဘၣ်လီၤဖီးဒ့သ့လီၤမး ဖိဒိၣ်တဲဝဲဒၣ် တၢ်လၢတၢ်ခဲလၢာ်ခဲဆ့န့ၣ်ဒုး ပမ့ၢ် ထံၣ်လိာ်သးလၢအဂ့ၤန့ၣ် အဂ့ၤလီၤ တဲဝဲဒ်န့ၣ်မး ဘၣ်မနုၤခိၣ်ဃိလဲၣ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်လဲၤဝဲလၢအခ့အခါဒၣ်ဝဲအဆၢကတီၢ်လၢအလီၢ်အကျဲဒၣ်ဝဲမး ယတဲတံၤယဲဆိကမိၣ်ယၤန့ၣ်က့လီၤမး ဒီးပတဲသကိးခံဂၤ ဘၣ်လၢဖိဒိၣ်အဝဲတဲပၠးက့ၤဝဲတၢ်ဂ့ၢ်လၢအဒူအသဝီလၢအဖံအဖုမၤသး ဆၢကတီၢ်ခါန့ၣ် တဲဝဲဒၣ်ဖဲလၢအဖံအဖု အစိၤဆၢကတီၢ်န့ၣ် အဖုန့ၣ် အအိၣ်ဒူအိၣ်သဝီန့ၣ် တဲဝဲဒၣ် မ့ၢ်ဝဲဒၣ်ပှၤတဂၤလၢတမူတကိးအဲၣ်ဘၣ်အီၤအါယ့ၣ် ဘၣ်ဆၣ်သနာ်က့ဟီဒီး အဝဲအဒူအသဝီန့ၣ်ဒုး အဝဲ အိၣ်ဝဲဒၣ်ဒီးသရၣ်အိၣ်တဂၤယ့ၣ် တဲဝဲဒၣ်. ပှၤကိးဝဲဒၣ်သရၣ်တဂၤန့ၣ် ပှၤကိးဝဲဒၣ်လၢအဝဲ သရၣ်မီၤသါနီၤ သရၣ်မီၤသါ. တၢ်လၢသရၣ်မီၤသါတဂၤအံၤန့ၣ် မ့ၢ်ဝဲဒၣ်တၢ်အူတၢ်ပီသရၣ်ဖးဒိၣ်တဂၤ. ဘၣ်ဆၣ်သနာ်က့န့ၣ် အဝဲတမ့ၢ်သရၣ်တဂၤလၢအအၢအသီ တမ့ၢ်သရၣ်တဂၤလၢ အဝဲ ကဲသိးလၢကမၤဆူးမၤဆါဝဲညီ ကဲသိးပှၤတဲအူသံအူပှၢ်ဝဲညီ သ့ၣ်တဖၣ်န့ၣ်ဒုး တမ့ၢ်ဘၣ်မၢ်နီၤ တဲဝဲဒၣ်. ဘၣ်ဆၣ်သနာ်က့ဃီဒီး အဝဲဃီန့ၣ်ဒုး ဘၣ်ဃးလၢတၢ်မ့ၢ်တဂ့ၤမ့ၢ်တဝါဘၣ်, တၢ်လၢလၢခံလၢပျၢၤန့ၣ် ဖိဒိၣ်တဲဝဲဒၣ် အါတက့ၢ်ပထံၣ်ဘၣ်လၢကဲသိး တၢ်ထီၣ်ဒိးဝဲညီ တၢ်လီၤပူဝဲညီသ့ၣ် တဲဝဲဒၣ်. အဃိန့ၣ် မ့ၢ်ဝံၤဘျီဒီး တၢ်အီၣ်လီၤဝဲညီသ့ၣ်မ့ၢ်ဂ့ၤ, မ့ၢ်ဝံၤဘျီပှၤသံပှၤက့ၤတဘၣ်ဘၣ်သ့ၣ်မ့ၢ်ဂ့ၤ, အါတက့ၢ်ပထံၣ်ဘၣ်အါတက့ၢ်တၢ်ကၠိန့ၣ် မ့မ့ၢ်ဃးလၢ သံၣ်ပူၤပှၢ်ပူၤကဲသိး ဘျီတခီၣ်ဒီး တဲပြဲၢ်မၤတၢ်ဝဲညီသ့ၣ်မ့ၢ်ဂ့ၤ, တၢ်လီၢ်ဆူၣ်တၢ်လီၢ်ကိးသ့ၣ်မ့ၢ်ဂ့ၤ, အါတက့ၢ်ကန့ၣ်နီၤ ဖိဒိၣ်နီၤ တဲဝဲဒၣ်. ယတဲတံၤကကန့ၣ် ယလဲၤတံၤအဝဲယဒုး ဘျုးညါပဖံပဖုနာ်က့ အဝဲတဲပျးပှၤကန့ၣ်က့ ယတဲအီၤ, ဒီးလၢညါဖံဖုနာ်က့ဒီး အိၣ်မူဘၣ်ဝဲကန့ၣ်က့ ဒီးပဆိကမိၣ်သးကဲသိးပတဝီတဖျၢၣ်တဲဖိဒိၣ်ဧၢ ယတဲတံၤ, တမ့ၢ်ထဲန့ၣ်ဒုးနတဝီဘၣ် တၢ်ကျါသ့ၣ် ယဆိကမိၣ်ဒုးကမၤအသးလၢ ကီၢ်ပယီၤပူၤဒုး တၢ်လီၢ်ကိးတီၤဒဲးလီၤမး ယတဲအီၤ, ယတၢ်ခါန့ၣ် ယတဲအါတဲတဘၣ်က့ဘၣ်မး ယတဲအီၤ, မ့ၢ်ဝဲဒၣ်တခါလၢ တၢ်ခါန့ၣ် ယဆိကမိၣ်တဲ ယတဲအီၤ, ကဟဲဝဲဒၣ် လၢပျုၤဒီးခိအသိး ယတဲ တၢ်တဲဖိဒိၣ်ပတဲတဘၣ်ယဲဘၣ် တဲဝဲ ဘၣ်ဆၣ်သနာ်က့ဃီဒီး ပှၤတဲပျးဝဲ မ့မ့ၢ်သရၣ်မီၤသါန့ၣ်ဒုး တဲဝဲဒၣ် အဝဲ အိၣ်ဒၣ်န့ၣ် တမ့ၢ်အဝဲအိၣ်ဒၣ်တဝီပူၤဘၣ်, အဝဲန့ၣ် အဝဲလဲၤအိၣ်ဝဲလၢတဝီချၢန့ၣ် တၢ်သရၣ်မီၤသါန့ၣ် အဝဲလဲၤအိၣ်ဝဲလၢတဝီချၢန့ၣ် အဝဲလဲၤအိၣ်တဂၤလီၤ. အဝဲလဲၤအိၣ်တဂၤလီၤ. လၢညါခါဒုး တဲဝဲအိၣ်တဝီပူၤလီၤမး ပှၤအါကိးဘၣ်အီၤဂ့ၢ်မး တဲဝဲဒၣ်. ကဲသိးပှၤမၤလုၢ်အူနဲအူဧါ, ပှၤမၤထံအူထံပီသ့ဧါ, မ့ၢ်ပှၤကံၢ်တၢ်ကၤဒွးတၢ်သ့ဧါ, မ့ၢ်လီၤပှၤလုၢ်ထီၣ်ပာ်ထီၣ်တၢ်သ့ဧါ, ပှၤအါကိးဘၣ်အီၤဂ့ၢ်မး တဲဝဲဒၣ်. ဘၣ်ဆၣ်သနာ်က့ အဝဲန့ၣ်ဒုး မ့ၢ်ဝဲဒၣ် အဝဲ ပှၤအိၣ်ဒီးဟံၣ်ဖိဃီဖိတဂၤ ဘၣ်ဆၣ်သနာ်က့ အဝဲန့ၣ်န့ၣ် ထီၣ်ပှၢ်န့ၣ် အဖိတအိၣ်ဘၣ်. အဖိတအိၣ်ဘၣ်တကးဒံးဘၣ်န့ၣ် တဲဝဲဒၣ် လၢတယံာ်တမီၢ်ဘၣ်န့ၣ် အမါန့ၣ် ဒိးန့ၢ်ဘၣ်ဝဲတၢ်ဆါတခါလၢအဝဲဘှီဝဲ တဘၣ်လၢၤဘၣ်, ဝဲဘှီဝဲတချုးလၢၤဘၣ်, ဘှီဝဲတဘၣ်လၢၤလီၤ. အဝဲသ့ၣ်ညါကသံၣ်န့ၣ် နီၤစးဖိတစဲး တဲဝဲဒၣ်. အဝဲသ့ၣ်ညါဝဲကသံၣ်ခါန့ၣ် နီၤစးဖိတစဲးလီၤ. အဝဲကဲအမါအသးသမူန့ၣ်တန့ၢ်လၢၤဘၣ်မး. အဝဲကဲဝဲအမါသးသမူတန့ၢ်လၢၤဘၣ်ဘျီန့ၣ်ဘျီဒီး အဝဲဟီဒီး အိၣ်ဖဲဒူပူၤသဝီပူၤဃီဒီး ဘၣ်ထံၣ်ဘၣ်တမူတကိးဧါ, ဘျီတခီဒီး ဟးထံၣ်ဘၣ်ပှၤအိၣ်ဒီးပှၤဟံၣ်ဖိဃီဖိသ့ဧါ. တန့ၣ်ဘၣ်န့ၣ်မ့ၢ်အသူၣ်ကဘၣ်ဒိသးကဘၣ်ဒိဧါ သုဖိဒိၣ်ကအိၣ်ကၠိကၠိဧါ, တန့ၣ်အသူၣ်တမုာ်သးတမုာ်သးကအိၣ်ကၠိကၠိဧါ ပတဲတဘၣ်ဘၣ်. အခိၣ်ဃိန့ၣ်ဟီဒီး အဝဲန့ၣ်လဲၤအိၣ်ဝဲဒၣ်လၢသဝီချၢန့ၣ် ကၠီစုဒီးသဝီန့ၣ် နကဘၣ်လဲၤအိၣ်ဂီၤမုၢ်ထူၣ်ညါတဲဝဲဒၣ် နကဘၣ်လဲၤအိၣ်တဂီၤမုၢ်ထူၣ်ညါ, အဝဲလဲၤအိၣ်လၢအဝဲ လ့ကိပူၤကစၢၢ်ကျါန့ၣ်တဲဝဲဒၣ်, အဝဲလဲၤအိၣ်ဖဲန့ၣ် လဲၤဖဲးလီၤဝဲဒီးဃုာ်တဘ့ၣ်တဲဝဲဖဲန့ၣ်, အဝဲလဲၤဖဲးလီၤဝဲဒီးဃုာ်တဘ့ၣ်ဘျီန့ၣ်ဒီး လဲၤသူၣ်ထီၣ်ဝဲဒီးဒဲဖိမတၤဖိဘျီဒီး လဲၤအိၣ်ဝဲဖဲဖဲန့ၣ်, ဖဲန့ၣ်အဝဲသူၣ်အီၣ်ဘုသူၣ်အီၣ်ဃုာ်ဒီး အဝဲဖဲန့ၣ် အဝဲအတၢ်အူတၢ်ပီလီၤ အဝဲဒိးန့ၢ်ဘၣ်ဝဲမၤန့ၢ်ဝဲသ့ၣ်တဖၣ်န့ၣ်ဒီး ဟံးဃာ်ဝဲလီၤ. အိၣ်ဖဲန့ၣ်ဒီး ဘူၣ်တၢ်ဘါတၢ်လၢကစၢ်ကျိၤကစၢ်ကျါလီၤ. ဘၣ်ဆၣ်သနာ်က့လၢသဝီပူၤဒုး ဝဲဟဲက့ၤဟးထီၣ်တဘျီတဘျီက့ၤ, မ့ၢ်ဟဲက့ၤဟးန့ၣ် အါတက့ၢ်ဝဲ ဟဲက့ၤလၢသီခါဖၠၣ်လီၤပှၤတဂၤတဲဝဲ, အဝဲတဟးက့ၤလီၤလၢပုၢ်ဟံၣ်ဝဲၢ်ဟံၣ်, တဟဲဟးလီၤလၢတမူတကိးဟံၣ်, ပှၤလၢအသ့ၣ်ညါသ့ၣ်ခိးဝဲ အဟံၣ်ဘၣ်တဲဖိဒိၣ် အဝဲမ့ၢ်ဟဲက့ၤန့ၣ် အါတက့ၢ်ဝဲလဲၤလၢသီခါဖၠၣ် ဟဲက့ၤမၤဘူၣ်မၤတီၢ်, ဟဲက့ၤလီၤန့ၣ် ဟဲက့ၤကၠီဝဲဒီးတၢ်သူးဒီးတၢ်သၣ်, လီၤဟဲက့ၤကၠီဝဲဒီးပတၢၢ်ဒီးပနဲသ့ၣ်မတၤမ့ၢ်ဒီး ဟဲက့ၤမၤဘူၣ်ဒီးလၢဖၠၣ်န့ၣ်, ဟဲက့ၤဟးအိၣ်သကိးဝဲသီခါတဘျီတဘျီန့ၣ်, တၢ်ဟဲက့ၤတဲသကိးဝဲဒီးသီခါ, ဖဲန့ၣ်သီခါပှၢ်န့ၣ် အိၣ်တပၤက့ၤဖဲန့ၣ်, အတၢ်မုာ်ဒီးအီၤဒီး ဟဲက့ၤန့ၣ် ပမ့ၢ် အဝဲပှၤ မ့ၢ်လဲၤထီၣ်လၢဖၠူလၢဖၠၣ်န့ၣ် ပှၤလ့လိာ်ထီၣ်ဒီးအါတက့ၢ် ပှၤထံၣ်အီၤဝဲတဲသကိးတၢ် ဒီးသီခါပှၢ်လီၤန့ၣ်. အခိၣ်ဃိန့ၣ်ဒီး အဝဲန့ၣ်ဒီး အဝဲလဲၤအိၣ်ဝဲဖဲန့ၣ် အိၣ်ဝဲယံာ်ယံာ်ယံာ်အီၤဘျီ, ပှၤအဝဲ အတၢ်ဖံးတၢ်မၤတၢ်ပှၤလိၣ်ဘၣ်အီၤအါယၤန့ၣ်လီၤ. လၢအကျါန့ၣ် ပှၤသးစၢ်ဖိအိၣ်တဂၤယဲတဲဝဲဒၣ် ပှၤသးစၢ်ဖိတဂၤန့ၣ် ပှၤကိးအမံၤလၢ အဝဲသးစၢ်ကၠီမ့ၢ်နီၤ, သးစၢ်ကၠီမ့ၢ်, သးစၢ်ကၠီမ့ၢ်တဂၤအံၤန့ၣ် အဝဲမ့ၢ်ဝဲဒၣ်ပှၤတဂၤလၢ အဲၣ်ဒိးမၤလိန့ၢ်တၢ်အူတၢ်ပီနၤဧၢ, အဲၣ်ဒိးဒိးန့ၢ်ဘၣ်ဝဲဒၣ် အဝဲ သရၣ်မီၤသါအဝဲ တၢ်သ့တၢ်ဘၣ်န့ၣ် အဲၣ်ဒိးဒိးန့ၢ်ဘၣ်ဝဲခိၣ်ဃိ, အဝဲအဲၣ်ဒိးဒိးန့ၢ်ဘၣ်ဝဲခိၣ်ဃိဒီး အဝဲအိၣ်ဒီးတၢ်မုၢ်လၢ်အိၣ်ဒီးတၢ်ပညိၣ်တၢ်မနုၤလဲၣ်ဒီး ပကလဲၤဒိကနၣ်ဆူညါယၤလီၤ. အဝဲန့ၣ် အဝဲအိၣ်အိၣ်အိၣ်န့ၣ်ဒီး အဝဲကွၢ်စူၣ်ဝဲဒၣ်သရၣ်မီၤသါ အတၢ်အိၣ်တၢ်ဆိး အတၢ်လဲၤတၢ်က့ၤ အအိၣ်အလီၢ်ဖဲလဲၣ်, ဒီးအဂ့ၢ်အကျိၤ ဒီးအတၢ်ဖံးတၢ်မၤန့ၣ် လဲၤထီၣ်လဲၤထီဆံးအါလဲၣ်, ဒီးအဝဲမၤတၢ်န့ၣ်ဒီး ကဲသိးပှၤသူၣ်အိၣ်သးအိၣ်ဘၣ်အီၤဆံးအါလဲၣ်, ဘျီအဝဲကွၢ်စူၣ်ဝဲခီၣ်ခါဃဲဃဲ, သရၣ်မီၤသါန့ၣ် မ့ၢ်ဟဲက့ၤလီၤတဘျီဘျီန့ၣ် အဝဲ ပှၤဟဲလူၤအီၤမး ပှၤဟဲကိးအဝဲဟဲ ကၠီမုၢ်ဒုၣ်အီၤ, ဘၣ်ဆၣ်သနာ်က့န့ၣ် အဝဲန့ၣ် အဝဲတလဲၤလီၤတဝီပူၤဘၣ်, ပှၤမ့ၢ်ဟဲကိးန့ၣ် အဝဲ တဲဝဲဒၣ်လၢ ဟဲလၢဖၠၣ်မး တဲဝဲဒၣ်, တဘၣ်နီတမံၤဘၣ် သုမ့ၢ်ဟဲလၢဖၠၣ်န့ၣ် ဟဲထံၣ်လိာ်သးဖဲသီခါဖၠၣ်အံၤ တဲဝဲဒၣ်, ဒီး ယမ့ၢ်ဟဲက့ၤဒီး သုမ့ၢ်တဲယၤဒီး ယကအိၣ်ခိးသုဖဲသီခါဖၠၣ်အံၤဧါ, အဝဲမ့ၢ်ကန့ၣ် အတက့ၢ်ပှၤလဲၤလၢအအိၣ်, ပှၤလဲၤလၢအအိၣ်ဘျီဒီး ပှၤမၢမၤန့ၢ်ပှၤညီ လုၢ်အူနဲအူသ့ၣ်မတၤမ့ၢ်ဂ့ၤ တဘျီလၢခီၣ် ကဲသိး ဟဲက့ၤဘၣ်ဆၢဘၣ်ကတီၤ မ့ၢ်ဘၣ်လၢတဘျီခီၣ်ပှၤဖိတၢ်ဝံတၢ်နါထီၣ်ဒိးအီၤသ့ၣ်ဧါ, အဝဲဒုး အဝဲလဲၤ အဝဲဝီဟးန့ၢ်ဝဲမတၤဒုးဝီဟးန့ၢ်ဝဲနီၤ တၢ်န့ၣ်ပှၤဟဲကိးအါအါဘျီန့ၣ်လီၤဒီး အတၢ်န့ၣ်မ့မ့ၢ်လၢအရ့ဒိၣ်န့ၣ် အဝဲလဲၤလီၤပှၤဟံၣ်ယံၤန့ၣ်, ဝဲလဲၤလဲၤတတုၤလီၤပှၤဟံၣ်လီၤ အံးထွဲကွၢ်ထွဲန့ၢ်ပှၤညီ မၤဝံၤလီၤလၢဝဲက့ၤထီၣ်ယၤန့ၣ်, ဖဲန့ၣ်လၢလီၢ်ခံန့ၣ် သးစၢ်ကၠီၤမ့ၢ်န့ၣ် အဝဲတိၢ်လီၤသးဒီး အဝဲတဘျီန့ၣ် အဝဲဟဲက့ၤလၢသီခါဖၠၣ် ဟဲက့ၤလၢသီခါဖၠၣ် ဘျီဒီး အဝဲပှၤဒူဖိသကိးဖိသ့ၣ်ဟဲကွဲမုာ်အီၤလၢကလဲၤဟးဝဲဒၣ်လၢ ကလဲၤဟးလၢအဒၢးယၤန့ၣ်, နီၢ်န့ၣ် အဝဲတအဲၣ်ဒိးလဲၤဝဲဘၣ်တၢ်တဘျီန့ၣ်, ယတအဲၣ်ဒိးလဲၤလၢၤဘၣ် တဲဝဲဒၣ် အဝဲယတၢ်ဆၢကတီၢ်အိၣ် ယဘၣ်က့ၤထီၣ်ဒံးလၢယအဝဲ ယလီၢ်အိၣ်လီၢ်ဆိးဒံးမး တဲဝဲဒၣ်, ဘၣ်ဆၣ်သနာ်က့ဒီး ပှၤကွဲမုာ်အီၤဘျီဒီး ပှၤကွဲအီၤအါအါဘျီဒီး အကစၢ်ဟီဒီးပာ်သးတဘၣ်လီၤလဲၤလီၤတဘျီ, ဖဲန့ၣ် ဖဲအဝဲလဲၤလီၤန့ၣ် အဝဲသးစၢ် အဝဲ မီၤကၠီၤမ့ၢ်န့ၣ်နီၤ ကိးဝဲသးစၢ်မီၤကၠီၤမ့ၢ်န့ၣ်, အဝဲကၠီၤမ့ၢ်န့ၣ် အဝဲ ထံၣ်အီၤဘျီကိးဝဲဒၣ် ဝ့ၢ်သရၣ်တဲဝဲဒၣ်, ဝ့ၢ်သရၣ်တဲ, ဖဲန့ၣ်လီၤန့ၣ် အဝဲဒုး သရၣ်မီၤသါန့ၣ်တဲအီၤလၢ အဝဲတၢ်ဖိဒိၣ်ခွါ ဘၣ်မနုၤအဃိနဘၣ်ကိးယၤလၢသရၣ်လဲၣ် တဲဝဲဒၣ်, ဒီးနကိးယၤလၢတံၤသ့ၣ်လိၤလီၤမး ဘၣ်မနုၤ ယဆိကမိၣ်ဒုးနညါကဘီန့ၢ်ယၤဒံးမး, အဃိနကိးယၤလၢတံၤသ့ၣ်ဝံၤလီၤ, အတံၤဝဲလဲၣ်တဲဝဲဒၣ် တၢ်သရၣ်ဒီးဘၣ်ကိးဝဲလၢသရၣ်ယၤ, လီၤပှၤတဲအီၤန့ၢ်အီၤလီၤ ကွၢ်ဖဲန့ၣ်ကကိးအဝဲ သရၣ် အဝဲမီၤသါန့ၣ်တဲအီၤလၢ ကွၢ်ဖဲန့ၣ်ကကိးမ့ၢ်န့ၣ်, ဘျီတဲဝဲဒၣ်သရၣ် အဝဲယအဲၣ်ဒိး ကးနၤတၢ်တမံၤန့ၣ် ဒီးနကးဒီးကးတၢ်ဖိဒိၣ်တဲဝဲဒၣ် နအဲၣ်ဒိးကးမနုၤ, တဲဝဲဒၣ်သရၣ်ယအဲၣ်ဒိးမၤလိ အဝဲတၢ်အူတၢ်ပီကဲးတဲဝဲဒၣ်, ဘၣ်မနုၤယထံၣ်လၢနဟးတိစၢၤမၤစၢၤပှၤညီအံၤ, ယအဲၣ်ဒိးကဲထီၣ်ဘၣ်သးကဲသိး ပှၤလၢဟးတိစၢၤမၤစၢၤက့ၤ ပဒူ ပသဝီ ပမုၢ်ပသကိး ပမုၢ်ဂၢ်ဖါတံၢ် ပမိၢ်ပပၢ်သ့ၣ်ကဲသိးနၤတဂၤက့နၤတဲဝဲ သရၣ်တဲအီၤ, တၢ်တကျါအံၤန့ၣ် တကြၢးမၤလိဘၣ်ဧဲ တဲဝဲဒၣ်, ခဲကိးဒီးန့ၣ် တဂ့ၤဘၣ်မးတၢ်ခဲ, အဝဲကြၢးဝဲဒၣ်ပှၤကညီလၢ သူၣ်ဂၢၢ်အသးကျၢၤ, အကြၢးဝဲဒၣ်ပှၤကညီလၢပၢၤသူၣ်ပၢၤသးန့ၣ်မး ခဲန့ၣ်ညါဘီၣ်ဒီးဒုးလိၣ်ဒံးဝဲလဲၣ်, တဲဝဲညါဘီၣ်ဝဲလဲၣ်, သရၣ်စးအီၤခဲန့ၣ်မ့ၢ်ယနအိၣ်ပှဲၤဆံလဲၣ်, သးအိၣ်ဝဲဒၣ်28နံၣ်လံတဲဝဲဒၣ် သရၣ်ကွၢ်, 28နံၣ်ဒုး နမၤလိသ့လီၤမးမ့ၢ်ယါ, ဘၣ်ဆၣ်သနာ်က့ နမ့ၢ်မၤလိဒီးတၢ်ဆၢကတီၢ်ကတံာ်တာ်က့ၤအီၤတဲဝဲဒၣ်, ဒီးမ့ၢ်ကလၢ နမ့ၢ်တဲတၢ်ဆၢကတီၢ်ကတံာ်တာ်အီၤ အဝဲမၤကၠီမ့ၢ်န့ၣ်ကးက့ၤအီၤလၢ မ့ၢ်ကန့ၣ်တၢ်ဆၢကတီၢ်ကတံာ်တာ်ဝဲဒၣ် အဝဲ ပှဲၤ သီပှဲၤနွံပှဲၤလါန့ၣ် လၢဒီနံၣ်ညါ, တဲဒၣ်ပှၤလၢအခိၣ်နူာ်ဃၢတနီၤနီၤဒီး ကဘၣ်လၢအနံၣ်ညါယဲတဲဝဲဒၣ်, ပှၤကညီလၢခိၣ်နူာ်မ့ၢ်တဃၢဘၣ်ဒီး တဲဝဲဒၣ် နမၤလိ နံၣ်တဝါန့ၣ် နမၤဘၣ်ဒီဒူၣ်လံမးတဲဝဲဒၣ် ဘၣ်ဆၣ်သနာ်က့နတၢ် အအိၣ်ဒီးတၢ်သိၣ်တၢ်သီက့ၤအီၤတဲဝဲ, ဒီးအိၣ်ဒၣ်ဝဲတဲဝဲဒၣ်သရၣ်, အဝဲ မၤကၠီမ့ၢ်န့ၣ်တဲအီၤလၢတလိၣ်ဘၣ်သရၣ်, အိၣ်ဒၣ်ဝဲ တၢ်သိၣ်တၢ်သီဒီး ပကဘၣ်လူၤပိာ်ထွဲဒီး တၢ်ခဲလၢာ်ဒီးကအိၣ်ဒီးတၢ်သိၣ်တၢ်သီဒီး ယဆိကမိၣ်ပာ်လံမး မၤကၠီမ့ၢ်န့ၣ်တဲအီၤ မၤကၠီန့ၣ်ဃီဒီးသရၣ်မီၤသးတဲအီၤမၤတဘၣ်ဘၣ်, တဘျီတခီၣ်ပှၤဟဲကိးယၤ ယလီၤဘှံးလီၤတီၤယဲ, တဘျီတခီၣ်ဒီးပှၤအါဒံအါဂၤဒီး ယမၤတဝးတက့ၢ်ဘၣ်တဲဝဲဒၣ်, အခိၣ်ဃိဒီး နမ့ၢ်အဲၣ်ဒိးကဲထီၣ်ယတၢ်မၤစၢၤယၤအံၤဒုး သ့မး တဲဝဲဒၣ်. တဲဘၣ်ဆၣ်သနာ်က့ဒုး တဲဝဲလၢ နအိၣ်ဖဲအံၤတသ့ဘၣ် နမ့ၢ်အဲၣ်ဒိးမၤလိတၢ်ဒုး နကဘၣ်လဲၤအိၣ်ဒီးယၤလၢ အဝဲ ယလီၢ်ယကျဲလီၤမး တၢ်ကျါအံၤန့ၣ် နကဘၣ်လဲၤမၤလိန့ၢ်အီၤတၢ်လီၢ်လၢအဘှ့ၣ်အဘှီၣ် တၢ်လီၢ်လၢပှၤလဲၤတတုၤဘၣ်. မ့ၢ်ဝံၤဘျီဒီး တၢ်တကျါန့ၣ် မ့ၢ်မၤလိန့ၣ် နကဘၣ်ပာ် အဝဲနခိၣ်နူာ်ကဆှဲကဆှီဖိ ဒီးနကဘၣ်ပာ်နသးန့ၣ် ခုခုမုာ်မုာ်ဖိလီၤ. အခိၣ်ဃိန့ၣ်ဒီး နမ့ၢ်အဲၣ်ဒိးမၤဒုး လိၣ်ဝဲလဲၣ် တဲဝဲ, နမ့ၢ်အဲၣ်ဒိးမၤဒီး ပဝဲဒ်နသ့လီၤမး, နမ့ၢ်အဲၣ်ဒိးမၤလိန့ၢ်ဟီန့ၣ်, ဘၣ်ဆၣ်သနာ်က့ဟီဒီး နကဘၣ်လဲၤပိာ်ယခံ နကဘၣ်လဲၤအိၣ်ဒီးယၤဖဲန့ၣ်, ဒီးနကဟဲက့ၤဘၣ်သဝီပူၤဒုး ဆၢဆၢတဘျီကဲသိးယၤလီၤ. နကဟဲက့ၤ ကိးနံၤဒဲးဒုး တတုၤဘၣ် တချုးဘၣ်. တဲဝဲဒၣ် တလိၣ်ဘၣ်သရၣ် တဲဝဲဒၣ်, ဟဲက့ၤဘၣ်ဆၢဆၢတဘျီနာ်က့ သးမုာ်လီၤ တဲဝဲဒၣ် တလိၣ်ဘၣ် ဟဲက့ၤဘၣ်ဆၢဆၢတဘျီနာ်က့, နသးမ့ၢ်မုာ်ဒီး ဝံၤလီၤယၤမ့ၢ်န့ၣ်, ကဲမ့ၢ်န့ၣ်ဒီး နကတဲဝဲဒုးဘၣ်ဒီး ပကသ့ၣ်နံၤဖးသီလိာ်သး, လၢယမ့ၢ်ဟဲက့ၤလီၤနီတဘျီလီၤဒီး အဝဲနက့ၤထီၣ်ပိာ်လိၤယခံယါလီၤ. ဖဲန့ၣ် မီၤကၠီၤမ့ၢ်န့ၣ် စံးက့ၤသရၣ်လၢ နကဟဲက့ၤလီၤကဘၣ်ဖးယံာ်ဒီး ယၤဒုးတယံာ်ဘၣ် ယၤဒုးတဲဝဲဒၣ်, အဝဲ ယက့ၤကွၢ်ယသူၣ်လီၤဖျးလီၤတၢ်သ့မ့ၢ်ဂ့ၤ, ယကွၢ်ထွဲက့ၤယနီၢ်ဖိမံၤဖိမ့ၢ်ဂ့ၤ, ဒီးယအိၣ်ဖဲဖဲဖဲန့ၣ်ဒီး တၢ်မ့ၢ်မုာ်ခုၣ်ထီၣ်ယသး, တၢ်မ့ၢ်ဘျဲထီၣ်ဘၣ်ယၤဖဲန့ၣ်ဒီး ကဲသိး ယအိၣ်န့ၣ် တၢ်မ့ၢ်မိၣ်ဟဲက့ၤ တၢ်သ့မ့ၢ်တၢ်သယုၢ်သးတဝီဘျီ ယဟဲက့ၤလီၤတဘျီဘျီမး ယဟဲက့ၤလီၤဒီး နက့ၤပိာ်ယခံသ့လီၤမးနီၤ. ဘၣ်ဆၣ်သနာ်က့ဒီး ယဆိကမိၣ်လၢတယံာ်ဘၣ်မး, အဝဲသရၣ်မီၤသါန့ၣ် တဲက့ၤကၠီမ့ၢ်န့ၣ်, မ့မ့ၢ်ကန့ၣ်ဒီး ကန့ၣ်ယၤနီၤ, ဘၣ်ဆၣ်သနာ်က့ နက့ၤတဲပၠးလၢနမိၢ်နပၢ်က့ၤအီၤ သရၣ်တဲ က့ၤသံကွၢ်လီၤတံၢ်လီၤဆဲး, ခဲကီးဒီးမိၢ်ပၢ်ကထံၣ်ကမၣ်ဆိကမိၣ်ကမၣ်ပှၤဒီး တဲဝဲဒၣ်တလိၣ်ဘၣ်သရၣ် ယက့ၤစးယမိၢ် ဒုးယဆိကမိၣ်ဒုးယမိၢ်အဲၣ်လီၤနီၤ, ယဃီဒုးယတမ့ၢ်လၢပှၤဖိသၣ်တဂၤဒီး တဲဝဲဒၣ်, သးနံၣ်ထဲထဲအံၤဒုး အဝဲယနီၤဖးပဲာ်ဖးသးဘၣ်လၢယဲမး, သရၣ်ကွၢ်ဒီးအသးနံၣ်ဒီး အဝဲကတိၤတၢ်ဒုး အဂၤဒုး ကဲထီၣ်ပှၤမူနီၢ်တဂၤကဲပှၤအံၤ တၢ်လၢ အဝဲ မီၤကၠီၤမ့ၢ်န့ၣ်ဃီန့ၣ် မၤသးဒိၣ်တၢ်ပိာ်ခွါ နီၢ်ဒိၣ်ဒိၣ်ထီထီနီၤ, အဝဲအခိၣ်သၣ်ဃံ ဆူၣ်ဃီန့ၣ် ဖးထီဖးထီ ဝဲဆူၣ်ဒီးဝဲတဘိၣ်နီၤ, အခီၣ်ထံးဃီန့ၣ် အဝဲတ့ပၠးဝဲပျီစဲး အကပိာ်ကပၤစဲး တမ့ၢ်တ့ခိၣ်သၣ်ဃံ ကဲသိးခံခါတမ့ၢ်ဘၣ် တမ့ၢ်သးမၤဃးဝဲကစကဲကဆှီဖိန့ၣ် ဒီးအဝဲတ့ထီၣ်သးဃီဒီး ဆူၣ်ဆူၣ်ဘှဲၣ်ဘှဲၣ် ကစဲးကဆှီဖိဃီဒီး သရၣ်ကွၢ်ဒုး ပှၤဖိသၣ်တဂၤဒုး အဝဲဘၣ်သ့ၣ်ဒီး ပတူၢ်လိာ်အသ့လီၤမးန့ၣ်မး, အခိၣ်ဃိန့ၣ်ဒီး အဝဲမီၤကၠီၤမ့ၢ်ဃီဒီး အဝဲက့ၤစးဝဲအမိၢ်န့ၣ် မ့မ့ၢ်သရၣ်ဃီဒီး သရၣ်မီၤသးဒီးက့ၤထီၣ်ဝဲလၢအတၢ်လီၢ်တၢ်ကျဲန့ၣ် လဲၤကွၢ်ထွဲပှၤညီသ့ၣ်ဝံၤဘျီဒီး မၤတိစၢၤမၤစၢၤပှၤညီသ့ၣ်ဝံၤ အဝဲက့ၤထီၣ်ဝဲလၢ အဝဲ လီၢ်အိၣ်လီၢ်ဆိးန့ၣ် က့ၤ အဝဲက့ၤလီၤဒီးဒ်အဝဲညီနုၢ်အသိးနီၤ, အဝဲက့ၤတုၤလၢလီၢ်အကျဲလီၤဒီး ဒွဲၣ်ထီၣ်ဃိၣ်ဒွဲၣ်ထီၣ်ပနဲ ဘူၣ်တၢ်ဘါတၢ်ဒီး အဝဲရိးသ့ၣ်နီၣ်ထီၣ်က့ၤဝဲအတၢ်ထုကဖၣ်န့ၣ်တဘျီတဘျီလီၤနၤ အတၢ် အူတၢ်ပီသ့ၣ်န့ၣ်တဘျီတဘျီဖဲန့ၣ်, ဖဲန့ၣ် အဝဲမၤဝဲတဘျီတဘျီလီၤဖဲန့ၣ်လီၤဒီး အဝဲသ့ၣ်နီၣ်ထီၣ်ဘၣ်က့ၤက့ၤန့ၣ်, မ့ၢ်ဝံၤဘျီဒီး အဝဲ တနံၤဘၣ်တနံၤန့ၣ် အဝဲအံးထွဲကွၢ်ထွဲဝဲ အဝဲသူၣ်လီၤဝဲတၢ်မုၢ်တၢ်ဘိသ့ၣ်တဖၣ်ဒီး လူဝဲတၢ်ဖိတၢ်လံၤထံ, ဝံၤလီၤဒီး အဝဲလဲၤထီၣ်ဝဲအကတီၤပူၤကတီၤပှဲၤသ့ၣ်ညါန့ၣ် တၢ်လၢကတီၤပှဲၤန့ၣ်နီၤ, အဝဲ တကွံသၣ်န့ၣ် အဘီတန့ၢ်ဘၣ်, တကွံသၣ်ဘၣ်သံကစဲး, ဘၣ်ဖျါလါဟ့လါကဆှဲးမး, ကစဲးကဆီမးမးလီၤ. မ့ၢ်ဝံၤဘျီ တကွံသၣ်သ့ၣ်န့ၣ် အဘၣ်ဒိအဘၣ်ထံးသ့ၣ်န့ၣ် နမၤကတီၤပှဲၤတဂ့ၤဘၣ်. ကဘၣ်မ့ၢ်တကွံသၣ်လၢတဘၣ်ဒိဘၣ်ထံးနီၤ တတိၢ်တိၢ်ဘၣ်တသံၣ်န့ၣ် တကွံသၣ်လၢအတဘၣ်ဒိ, တကွံသၣ်တသံၣ်န့ၣ် အဘၣ်ဒိဘၣ်ထံး, ဘၣ်ကိးဘၣ်ကါဘံၣ်တူဘံၣ်တၢ်သ့ၣ်မ့ၢ်ဂ့ၤ, အဝဲညၣ်သ့ၣ်မ့ၢ်ဂ့ၤ, တအိၣ်ဘၣ်မးနီၤ. ကဘၣ်မ့ၢ်ဝဲဒၣ်ဘျ့ဘျ့ဆှီဆှီ, ကဘၣ်ဂ့ၤကိးတိၢ်ဒဲးလီၤအဃိန့ၣ် ကဘၣ်ဂ့ၤကိးဖျၢၣ်ဒဲးလီၤ. အဃိန့ၣ်မ့ၢ်မၤကတီၤပှဲၤန့ၣ်ဂ့ၤမး အခိၣ်ဃိန့ၣ်ဒီး သရၣ်မီၤသးဒုး ဒ်အဝဲအတၢ်ဖံးတၢ်မၤဒ်အဝဲအနီၢ်ကစၢ်, အဝဲအတၢ်အိၣ်တၢ်ဆိးအသိးဒုး, လဲၤက့ၤမၤဝဲဒ်န့ၣ် တနံၤဘၣ်တနံၤ တနံၤဘၣ်တနံၤ, လၢလီၢ်ခံလီၤန့ၣ်ဒီး အတကွံသၣ်သ့ၣ်မတၤ အဝဲ မၤသးပှၢ်ထီၣ်သ့ၣ်အိၣ်က့ၤ, ဒီးမ့ၢ်ဝံၤလီၤဒီး တၢ်သူတၢ်သၣ်သ့ၣ်သၣ်ထီၣ်အါထီၣ်က့ၤလီၤဒီး ဘၣ်က့ၤလီၤလၢဒီးလီၤ တဲဝဲ, ဘၣ်က့ၤလီၤလၢဖံးက့ၤလီၤမၤဘူၣ်တကွံသၣ်မ့ၢ်, ဘၣ်က့ၤလီၤမၤဘူၣ်စ့ၢ်ကီး မိၢ်ဟဲသူၣ်မိၢ်ဟဲသၣ် အဝဲတၢ်သူတၢ်သၣ်အဂုၤအဂၤသ့ၣ်မတၤမး ဘျီဒီးအဆၢကတီၢ်ဘၣ်လီၤန့ၣ် အဝဲဒီးအဝဲဆိကမိၣ်လီၤအဝဲအသိးန့ၣ်ဒီး အဝဲဟဲက့ၤဝဲလၢသဝီပူၤန့ၣ် ဟဲက့ၤလီၤဟဲက့ၤလီၤယီၤဝဲတကွံသၣ် တဖုနီၤ ဟဲက့ၤလီၤယီၤဝဲ တကွံသၣ်တဖုန့ၣ်ဒုး တအိၣ်အသ့ၣ်ယဲၢ်ဘၣ် ကအိၣ်လွံၢ်သ့ၣ်ယဲၢ်သ့ၣ်ယဲၢ်န့ၣ် ဟဲက့ၤလီၤ ဟဲက့ၤလီၤပုၢ်ဝဲၢ်တမၤဘၣ်ဒိဘၣ်ထံးဝဲဘၣ် ဒီးဖဲတၢ်လၢကၠီလၢဖၠၣ်ဃီဒီး ပှၤဒွဲၣ်ဃိၣ်ဒွဲၣ်ဝါပှၤသုကတီၤပှဲၤအိၣ်ယဲၢ်န့ၣ် အဃိန့ၣ်ဒီး ဟဲက့ၤလီၤကၠီဝဲ တကွံသၣ် ဟဲက့ၤလီၤကၠီဒီး အတၢ်သူတၢ်သၣ်ဟဲက့ၤမၤဘူၣ်လီၤလၢဖၠၣ်န့ၣ်ဃဲ ပှၤအဝဲဟဲက့ၤလီၤဘျီန့ၣ်ဒုး ပှၤပှၤဒူဖိသဝီဖိ ဟဲလူၤအီၤလံနီၤ ဟဲလၢအီၤအိၣ်ဒီးလံ ပှၤဒူဖိသဝီဖိဟဲလၢအီၤအိၣ်ဘျီဒီး ဖဲန့ၣ်ပှၤဒူဖိသဝီဖိဟဲဃ့အီၤတၢ်မၤစၢၤဒီးလံ ဒီးမ့ၢ်လီၤဟဲမၤဘူၣ်လီၤအီၤဒီး ဘုဘ့ၣ်ဘုသးသ့ၣ်အိၣ်ကံ ဟ့ၣ်အီၤ ဒီးဖဲန့ၣ်ဘျီဒီး လၢပှၤဟဲအါဂၤကျါပှၤက့ၤဒီး ပှၤသီၣ်ဝံၤသဲကလၤ ပှၤတၢထီၣ်ကီၢ်ကးလီၤဒီး ဖဲန့ၣ် လၢ အဝဲမီၤကၠီမ့အိၣ်ဒီး ဃူဒီးလၢမီၤကၠီမ့နၢ်ပူၤက့ ဃူအီၤလၢမီၤကၠီမ့နၢ်ပူၤဘျီဒီး ပှၤမီၤကၠီမ့ သ့ၣ်ညါဝဲလၢသရၣ်ဟဲက့ၤဘျီဒီး ပှၤဝဲသူၣ်ခုသးခုလၢကလဲၤပိာ်ဘၣ်သရၣ်ခံလံ ဖဲန့ၣ်ဒုး ဖဲန့ၣ်ဒီးအဝဲက့ၤတဲဝဲအမိၢ် တဲမိၢ်ဧၢ တဟါညါယကလဲၤထံၣ်အီၤသးဒီး အဝဲသရၣ်မိၤသး ဘၣ်သ့ၣ်သ့ၣ်ဒီးသရၣ်မိၤသး ယမ့ၢ်တိၢ်အီၤတပှၢ်ကတၢၢ်ဒုး ယတဟဲက့ၤလၢဟံၣ်လၢၤဘၣ် ယကလဲၤပိာ်ညီအခံလီၤ. အမိၢ်တဲအီၤလၢဖိဒီးနလဲၤဒီးမၤမ့ၢ်ဂ့ၤယီၤ ဒ်သရူးသရၣ်သ့ၣ် သိၣ်လီၤသီလီၤနၤ ဒ်သရၣ်သူးသရၣ်သ့ၣ်ပိၢ်ပၠးနၤတဲပၠးနၤ အတၢ်သိၣ်တၢ်သီအိၣ်အသိးဒီး နလူၤပိာ်မၤထွဲအီၤက့ၤအီၤဖိ တဲဝဲဒၣ်တလိၣ်ဘၣ်မိၢ် တဲဝဲဒၣ် ယတမ့ၢ်လၢဖိဒံဖိသၣ်လၢၤဘၣ်မိၢ် ယတၢ်ဆၢတဲာ်ဒီးယတၢ်ဒိကနၣ်ဒုး လၢယနီၢ်တဂၤအဂီၢ်ဒုး ယဆိကမိၣ်န့ၣ်ကဘၣ်တဲယၤထဲန့ၣ်တၢ်ဒုး လီၤတအိၣ်လၢၤဘၣ်မိၢ် အမိၢ်တဲအီၤဒုး အိၣ်ဒုးတအိၣ်ဘၣ်မိၢ် ဘၣ်ဆၣ်သနာ်က့ဒီး ပကဲမိၢ်ပၢ်န့ၣ်ဒုး အဝဲတၢ်ခးမ့ၢ်ဒၣ်ပလုၢ်ပလၢ်တခါလၢပမၤလီၤမၢ်တန့ၢ်ဘၣ်ဒ်န့ၣ် တဲဝဲမိၢ်ကိၢ်တဂ့ၤ ဘျီန့ၣ်ဒီး အဝဲဖုလီၤလီၤဝဲစံၣ်လီၤလီၤဝဲလဲၤ အဝဲလဲၤလၢဖၠၣ် တဲကီးဒီးအမိၢ် တဲကီးဒီးအမိၢ်န့ၣ်ထံၣ်က့ၤထံၣ်က့ၤဘျီ ဝဲလဲၤလၢဖၠၣ်န့ၣ် အဝဲလဲၤလၢဖၠၣ်လီၤ အဝဲတိၢ်ဝဲဒီးသရၣ်မိၤသးန့ၣ် လဲၤတိၢ်ဝဲလီၤဒီး ပှၤအဝဲလဲၤကိးဝဲ ဝ့ၢ်သရၣ်တဲဝဲဒၣ် နဟဲက့ၤဒီးနတတဲယၤနီတစဲးတဲ နတလဲၤဟးအိၣ်တကိးယၤလၢ ပှၤသရၣ်တဲအီၤဘၣ်ဆၢဘၣ်တီၤလီၤန့ၣ် ဟဲလံယၤဒ်ဘၣ်ဒီးလဲၤညီနဟံၣ်လၢၤဘၣ်ဧဲ တဲဝဲဒၣ် ခဲအံၤဒီးပှၤဟဲလၢယအိၣ်ဒီး အဝဲပှၤမၤယလဲၤလၢပှၤဟံၣ်အိၣ်တဖျၢၣ်ခံဖျၢၣ်ဒံးမး တဲဝဲဒၣ် လဲၤပိာ်ယခံမးနီၤ မ့ၢ်ဒၣ်လဲၤပိာ်နခံဒီးလဲၤယၤတဲဝဲဒၣ် ဖဲန့ၣ်ဝဲလဲၤ ဝဲလဲၤပိာ်သးခံဒီး အဝဲသရၣ်မိၤသးဒီး ကၠီမ့ၢ်ဃါပိာ်သးခံလီၤ တဲသကိးအံၤလီၤ ကဲထီၣ်ညီဒီမုၢ်ဒီသကိးနီၤ ကဲထီၣ်ဒီမုၢ်ဒီသကိးလီၤ အဝဲ တဟါညါဒုး သရၣ်မိၤသးဒုး ကက့ၤထီၣ်လၢ တၢ်အိၣ်တၢ်ဆိးလီၢ်လီၤ. ကက့ၤထီၣ်ဘျီဒီး အဝဲကၠီမ့ၢ်န့ၣ်က့ၤပိာ်ခံန့ၣ် ကၠီမ့ၢ်လီၤဒီး ကၠီမ့ၢ်တဲအိၣ်ခိး ယက့ၤဖီၣ်န့ၣ်ဆိ ယယၢ်တဘ့ၣ်ခံဒီး ယယၢ်ဖိဒီးယတၢ်ကူတၢ်ကၤဖိ ဒီးအဝဲကးသရၣ် ယဘၣ်လဲၤကၠီတၢ်ဟီတၢ်အီၣ်အိၣ်ယၤ ဖဲန့ၣ်ဒုး သရၣ်မိၤသးတဲအီၤလၢ နတလိၣ်လဲၤကၠီတၢ်လီၤတိၢ်လီၤဆီအိၣ်နီတမံၤဘၣ် တဲဝဲဒၣ်ဖိဒိၣ်တဲဝဲ လဲၤကၠီဝဲဒၣ်နတၢ်ကူတၢ်ကၤန့ၣ်ကဲလံ မ့ၢ်လဲၤကၠီတၢ်ကူတၢ်ကၤဒီး လဲၤကၠီတၢ်ကူတၢ်ကၤယၤဖဲန့ၣ် ဘျီဒီးသရၣ်မိၤသး ဒီးအဝဲ မၤကၠီမ့ၢ်ပိာ်လီၤသးခံလီၤဒီး အဝဲက့ၤဟံးထၢၣ်မီၤဘျီ လဲၤပိာ်လီၤသးခံလီၤဒီး လဲၤလၢပှၤဟံၣ်တဖျၢၣ်တဖျၢၣ် ဘျီဒီးလဲၤ အိၣ်ဘှံးအိၣ်သါဘျီဒီးလဲၤ မၤန့ၢ်ပှၤထံအူထံပီၢ်ဧါ မ့ၢ်ဂ့ၤဘျီဒီးလဲၤကွၢ်အဝဲ ပှၤဟံၣ်ပှၤဃီသ့ၣ်မ့ၢ်ဂ့ၤ ပှၤတၢ်ဆူးတၢ်ဆါလၢပှၤတူၢ်ဘၣ်ဝဲဒၣ်မနုၤသ့ၣ် လဲၤဟ့ၣ်ဒီးအီၣ်ဝဲဒီးကသံၣ်ကသီစဲးတမှဲးလီၤညါန့ၣ်မး ဘျီဒီးအဝဲက့ၤ ဒီး ပှၤအိၣ်မူလၢခံလၢပျၢၤန့ၣ် ပှၤဟးအီၣ်သ့ၣ်ဃံၣ်ဝု ဘၣ်ကၠီၤအဒိးအလၣ်အထံကဲန့ၣ်နီၤ ပှၤလၢပှၤဖးဘၣ်ဝဲတနီၤနီၤန့ၣ် အကဲလီၤသးအဘၣ်လီၤသးကဲသိးကသံၣ်တခိၣ်က့ၤလီၤယၤန့ၣ် အဃိန့ၣ်ဘျီဒီး အဝဲ လဲၤလၢပှၤဟံၣ်ဝံၤဘျီဒီး တိၢ်လီၤသးလီၤဒီး အဝဲသ့ၣ်က့ၤထီၣ်က့ၤလၢဝဲ အတၢ်အိၣ်တၢ်ဆိးအလီၢ်န့ၣ် သရၣ်မိၤသးက့ၤလၢတၢ်အိၣ်တၢ်ဆိးအလီၢ်လီၤဒီး ဖဲန့ၣ်ဒုး အဝဲကၠီမ့ၢ်ဒုး က့ၤအိၣ်ဘှံးအိၣ်သါဝဲဖဲန့ၣ် တသီခံသီဘျီဒီး ပှၢ်ဖဲန့ၣ် သရၣ်မလူကၠီအတၢ်ထံအမတၤထဲးစၢၤအနီၣ်သဲးဧါ အဝဲဘါဃိၣ်ဘါဝၣ်သဲး အမုၢ်ဂီၤဘျီမုၢ်ဟါဘျီဘါ ဘျီဖဲန့ၣ် မၤကၠီမ့ၢ်န့ၣ်ဒုး ပှၤမၤခုသးဒုး အဝဲကဲသိးကန့ၢ်ဘၣ်ပှၤတၢ်အူတၢ်ပီဒီး ပှၢ်မၤခုသး အဝဲ မၤလီၤအဲၣ်သးကနၤနီၤ အဃိဃိန့ၣ်ဒီး အဝဲသရၣ်ကီၢ် ပှၤတဂၤဒုး မူနီၢ်နီၤ ပှၤတဂၤဒုးနီၤ အဃိဃိဒီး ကဲထီၣ်ဝဲဒၣ်သရၣ်မိၤသးအသကိးန့ၣ် ဖဲန့ၣ် ကဲထီၣ်သရၣ်မိၤသးအသကိးအိၣ်လီၤ တဲဝဲဒၣ်ကၠီမ့ၢ်ပှၢ်နၤဂၤအံၤဒုး မ့ၢ်တၢ်ထိးဘၣ်က့ၢ်နသူၣ် တၢ်ထိးဘၣ်က့ၢ်နသးကလဲၣ် တကျၢၤက့ၢ်ဘၣ်နီၤ နအိၣ်လၢနမိၢ်ဟဲမၤလိဘၣ်သးအဝဲ တၢ်အူတၢ်ပီတကျါအံၤ တၢ်အူတၢ်ပီတကျါန့ၣ် အဝဲယတဲပာ်နၤလံ အဝဲကြၢးဒီးပှၤလၢအသူၣ်စူၤသးစူၤလီၤနီၤ. ဘၣ်ဆၣ်သနာ်က့တၢ်ဒီး ယမ့ၢ်ကွၢ်ခဲန့ၣ်ဒုးတစိၤဘၣ်တဲဝဲဒၣ်. ဘၣ်ဆၣ်သနာ်က့ဒီး သူမဲာ်ညါအီၤ နသူအီၤမ့ၢ်တဘၣ်လၢၤဘၣ်ဒုး က့ၤဘၣ်ဒိနကစၢ်အိၣ်ယဲ အခိၣ်ဃိန့ၣ်ဒီး ဘၣ်ဆၣ်သနာ်က့ဒီး နအဲၣ်ဒိးမၤလိတၢ်ဒုး အဝဲလီၢ်ခံတနံၤ ဒီးဒုးအဝဲ နၤဒီးယၤဒုး ပကဘၣ်ပိၢ်သကိးတဲသကိးယါန့ၣ် ဘၣ်ဃးလၢနတၢ်မၤလိမၤဒိးကျါအဂ့ၢ်မး တချုးယဟ့ၣ်လီၤနၤဒံးဘၣ်န့ၣ် ဖဲန့ၣ်ဒုး မီၤကၠီမ့ၢ်တဲအီၤဒီး ကွၢ်ဖဲသရၣ်က့ၤတၢ်ဆၢကတီၢ်ယၤ ဖဲန့ၣ်ဘျီ အဝဲသ့ၣ်ခံဂၤန့ၣ် အဝဲလူသကိးတၢ်ဖိထံ မၤဖျီသကိးတၢ်နီၢ်သဲးဝံၤဘျီဒီး ဟဲက့ၤအိၣ်ဘှံးလီၤဒီး အီၣ်မ့ၤအီၣ်ထံဝံၤဘျီဒီး အဝဲဘါဃိဘါဝါ ဘါဃိဘါဝါဝံၤဘျီန့ၣ်ဒုး အဝဲ တချုးနုာ်လီၤလီၢ်မံခိၣ်ဘၣ်ဒုး သရၣ်မီၤသးဒုးကတဲသကိးဒီး မီၤကၠီမ့ၢ်လီၤ. တဲဝဲဒၣ် ဖိဒိၣ်ခွါကၠီမ့ၢ် တဲဝဲဒၣ် နဟဲကွၢ်လၢယအိၣ်တဘျီ တဲဝဲဒၣ်. ဖဲန့ၣ်ဒီး မီၤကၠီမ့ၢ်ဟဲ မီၤကၠီမ့ၢ်ဟဲဝဲလၢအအိၣ်လီၤဒီး တဲဝဲသရၣ် နတၢ်လိၣ်အိၣ်ယၤမံၤမံၤဧါ တဲဝဲ. ဖဲန့ၣ် သရၣ်မီၤသးန့ၣ်တဲအီၤလၢ တၢ်လိၣ်န့ၣ်နဒုးအိၣ်နီတမံၤဘၣ် ဘၣ်ဆၣ်သနာ်က့အိၣ်တခါလၢ တချုးလၢယဟ့ၣ်လီၤနၤတၢ်ဒံးဘၣ်ဒုး ယကဘၣ်တဲဘၣ်ဆိနၤအတၢ်သိၣ်တၢ်သီ ယကဘၣ်တဲဘၣ်ဆိနၤ အဝဲအတၢ်ဖံးတၢ်မၤ ကလဲၤကလဲၤမးနီၤ. အဝဲဒုး တချုးယတဲပျးနၤ ယဟ့ၣ်လီၤနၤ အဝဲ တၢ်ကူၣ်ဘၣ်ကူၣ်သ့ဒီးဘၣ်ဒုး ယကဘၣ်တဲဆိနၤမး. ဖဲန့ၣ် ဆ့ၣ်နီၤဝဲကနၣ်ဃဲ ဖဲန့ၣ်သရၣ်မီၤသးန့ၣ် စးထီၣ်တဲပျးအီၤလီၤ. တဲကၠီမ့ၢ်ဧၢ တဲဝဲဒၣ် တၢ်လၢ တၢ်အူတၢ်ပီသ့ၣ်အံၤန့ၣ် အအိၣ်ဒီးအတၢ်သိၣ်တၢ်သီယဲ တဲဝဲဒၣ်. အဝဲနကဘၣ်ပၢၤနသူၣ် နကဘၣ်ပၢၤနသး နကဘၣ်ပာ်သးမ့ၢ်ထီ, ဒီးနမ့ၢ်ထံၣ်တၢ်တမံၤဂ့ၤတမံၤဂ့ၤနာ်က့န့ၣ်န့ၣ် နတဘၣ်သူၣ်ဒ့ဒီသးဒ့ဒီ နဘၣ်သူၣ်ဝံၤသးဝံၤတဂ့ၤ, မ့ၢ်ဝံၤဘျီန့ၣ် နသ့ၣ်စးဖီးတန့ၢ်ဘၣ်နီၤ. ဘၣ်မနုၤအခိၣ်ဃိလဲၣ်န့ၣ် နသ့ၣ်စးမ့ၢ်ဖီးန့ၣ် အဝဲက့ၤဘၣ်ဒိတၢ်နကစၢ်လီၤ. ဒီးတၢ်လၢအဝဲတဲနၤမၤတဂ့ၤန့ၣ် မ့ၢ်မၤဒုး အဝဲက့ၤဂဲၤဒၣ်နၤတၢ်လဲၣ်. မီၤကၠီမ့ၢ်တဲအီၤလၢ တလိၣ်ဘၣ် သရၣ်တၢ်တၢ်န့ၣ် ယမၤန့ၢ်လီၤ. မ့ၢ်န့ၢ်ဒီးဝံၤလီၤ, မ့ၢ်ယၤန့ၣ်ဒီး ပကစးအီၤလီၤနီၤ. နီၣ်ဂံၢ်တၢတၢန့ၣ်ဒုး အဝဲသရၣ် အဝဲ ပာ်စီဆှံဆိအသးတနံၤမး တဲ တဆိကမိၣ်တၢ်နီတမံၤ ဘၣ်ဆိကမိၣ်တၢ်တခါလီၤ. ဘၣ်ဆိကမိၣ်တၢ်တခါလီၤ, ဆိကမိၣ်တၢ်တခါန့ၣ် ကဲသိးလၢ အဝဲန့ၣ် ယကမၤလီၤ လၢအဂ့ၤကတၢၢ်လီၤ. ယကမၤလီၤ လၢအဂ့ၤကတၢၢ်လီၤန့ၣ် တဲ အခိၣ်ဃိန့ၣ်ဒီး အဝဲပာ်ကစဲးကစီဝဲအနီၢ်ခိတၢ်ဆိကမိၣ်ဒီးလီၤ ဆိကမိၣ်ဒီးသရၣ်တဲအီၤန့ၣ် လၢလီၢ်ခံဘျီဒုး သရၣ်တဲလီၢ်ခံတနံၤလီၤဒုး ဘၣ်စးအီၤလီၤနီၤ. နီၣ်ဂံၢ်တၢတၢန့ၣ်ဒုး သရၣ်စးအီၤန့ၣ်ဆိအီၤလၢ အဝဲ တၢ်နီၢ်ဟးထီၣ်က့ၤပှၤဝံ တၢ်ဝံတၢ်နါဒိးဝဲညီ ကဲသိးတဲပြဲၢ်ဒီး အဒိးဝဲညီန့ၣ် အထီၣ်ဒိးဝဲညီန့ၣ်မးနီၤ. အခိၣ်ဃိန့ၣ်ဒီး သရၣ်န့ၣ်သိၣ်လိလီၤ သရၣ်သိၣ်လိအီၤတသီ ခံသီ သၢသီ တနွံကွၢ်တနွံလီၤဒုး အဝဲရူးဝဲဘၣ်မူနီၣ်က့နၤ အဝဲရူးဝဲဘၣ်မူနီၣ်လီၤ. အဝဲသရၣ်တဲအီၤလၢ ကဲ နတၢ်ခါဒုးဝံၤတခါလံ အိၣ်ဒံးတခါဒံး သရၣ်မၤလိအီၤတခါဝံၤတခါ တခါဝံၤတခါ ခိၣ်တိဒုး အဝဲတၢ်နီၣ်ဟံၣ်နီၣ်ဟးထီၣ်ဝံၤတဲပြဲၢ်ဒ်မတၤ မ့ၢ်ဝံၤဘျီလီၤဒီး တၢ်ကီတၢ်ခဲမ့ၢ်တုၤအိၣ်နၤ ပကစၢ်န့ၣ် ကဲသိးပကိၢ်ကွဲးလီၤဒီး ပကစၢ်သးကသ့အဂီၢ်န့ၣ်တခါ သရၣ်သိၣ်လိထီၣ်ဝဲအီၤတခါတခါ ကဲသိးဘၣ်ဃးလၢတၢ်တိစၢၤမၤစၢၤပှၤကညီသ့ၣ်မ့ၢ်ဂ့ၤ, အဝဲလဲၤအိၣ်ဝဲဖဲန့ၣ်တလါန့ၣ်ဒုး တၢ်ခဲလၢာ်န့ၣ် အဝဲဒိးန့ၢ်ဘၣ်ဝဲဒၣ်ဘူးကလၢၤဃၣ်ဃၣ်, ဘၣ်ဆၣ်သနာ်က့န့ၣ် အိၣ်ဒံးတစဲးတမှဲၤန့ၣ်မး အိၣ်ဒံးတစဲးတမှဲၤဒံးဘျီဒီး အဝဲမၤလိလဲၤမၤလိဝဲလီၤ, ပှၤတၢ်န့ၣ်အိၣ်ဝဲဒၣ်ဒီး အဝဲဆၣ်ဒုး ပှဲၤထီၣ်သၢလါလွံၢ်လါ, ပှၤလီၤ အဝဲဃုလါန့ၣ်တဲဝဲပဒိၣ်, ဃုလါလီၤဒုး အဝဲလဲၤတခါန့ၣ် ဘၣ်တၢ်ကိၢ်ခါလီၤဒုး တၢ်ကၠိလီၤကဒါကယီယီလံနီၤ, ဘျီန့ၣ်ဒုး အကစၢ်နာ်က့သ့ၣ်စ့ၢ်ကီးန့ၣ် မၤဝဲထီၣ်ဘၣ်အီၤလံဘျီဒီး ဖဲန့ၣ်ဘျီဒီး သရၣ်တဲအီၤမ့ၢ်ယၤန့ၣ် နကက့ၤဒံးဧါ နကအိၣ်ဒံးဒံးဧါဖဲဃီ, တဲဒၣ်ဘၣ်ဟးပိာ်ဆိနခံတပဲာ်အသးတဲဝဲဒၣ်, သရၣ်မ့ၢ်တဲမ့ၢ်ဟးပိာ်ခံဒီးဟးပိာ်ခံ ယကကၠီလိတၢ် အခိၣ်ဃိန့ၣ်ဒီး ဟးပိာ်ဝဲသရၣ်ခံန့ၣ် ဟးပိာ်ဝဲသရၣ်ခံလီၤဒီး သရၣ်ကၠီလိတၢ်ဝဲအီၤန့ၣ်, သရၣ်မၤပျးအီၤတခါ တခါ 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 တခါဝံၤဘျီဒီး လီၢ်ခံဘျီဒီး အဝဲလဲၤလၢဒူပူၤသဝီပူၤ မ့ၢ်ထံၣ်ဝဲပှၤတၢ်တိာ်ပျံၤထီၣ်သဲး မတၤဘၣ်ကူစါယါဘျါလၢကသံၣ်ယါလဲၣ်, မ့ၢ်ဒီးသရၣ်ဟးဂီၤလၢပှၤဒၢးတဖျၢၣ်တဖျၢၣ်လီၤခံန့ၣ် ဖဲန့ၣ်န့ၣ် သရၣ်မိၢ်သးန့ၣ် စးထီၣ်ဟးအါထီၣ်လံဖဲန့ၣ် တဲသိးလၢ အဝဲမၤကၠီမ့ၢ်ကန့ၢ်ဘၣ်အဂီၢ်န့ၣ် ဖဲန့ၣ်ဝဲဟးဟးလီၤတလၢတနံၤန့ၣ်နီၤ အဝဲသ့ၣ်လဲၤဒီးတိဘၣ်ဝဲဒၣ်လၢ အဝဲပှၤဟံၣ်အဝဲန့ၣ်လၢတၢ်နၢထံးအိၣ်တဖျၢၣ် အဝဲအဖိမုၣ်န့ၣ် တဲပြဲထီၣ်ဒီးနၤဧၢ, တၢ်တဂ့ၤတၢ်တဝါထီၣ်ဒီးန့ၣ် တၢ်တဂ့ၤတဝါဘၣ်ထီၣ်ဒီးဘျီ ပှၤကစၢ်မၤတပ့ၢ်လၢၤမးနၤ, အဝဲဃုကိးသရၣ်ဖဲအခိၣ်အဃၢၤဒီး ဘၣ်နီတဂၤကဲဘၣ်, လဲၤဒီးကလဲၤလၢဖိသၣ်ခါဂီၤအတိၢ်အနၢ်ယၤန့ၣ် ဖဲန့ၣ်ဘျီဒီး အဝဲ ဘၣ်ဝဲဒၣ်ဘၣ်ဆၢဘၣ်တီၤလၢ အဝဲ သရၣ်ဒီး အဝဲအပျဲၢ်န့ၣ်ဟဲလီၤဘျီဒီး ပှၤလဲၤကိးနီၤ ပှၤတဲပျးဝဲဒၣ် သရၣ်ဧၢ တဲဝဲဒၣ် အဝဲယဖိမုၣ် အဝဲ မၤတပ့ၢ်အါဘၣ်နီၤ, မ့ၢ်ဒီးတၢ်ထီၣ်ဒီးဟီ ယဘၣ်ကလဲၣ် ယပျံၤတၢ်အဖုးတၢ်အကိးပသူအတဲတမှံကီတၢ်တဲဝဲဒၣ်, ဟးဆိၣ်တၢ်ထုတၢ်တဲဝဲဒၣ်, မ့ၢ်ဝံၤလီၤဒီး ဟးအ့လီၤကွၢ်လီၤသ့ၣ် အီ သရၣ်တဲတလိၣ်ဘၣ် ယကလဲၤကွၢ်စၢ်ကွၢ်တဘျီဖဲန့ၣ်, သရၣ်လဲၤကွၢ် ဖဲန့ၣ် သရၣ်လဲၤဝဲဒၣ်ဒီး ပှၤမီၤကၠီမ့ၢ်န့ၣ် လဲၤလီၤဒီး သရၣ်တဲဝဲဒၣ် နထံၣ်အကၠီမ့ၢ်တဲဝဲဒၣ် ပှၤတဂၤဖိသၣ်တဂၤအံၤန့ၣ် သးကွၢ်လီၤပျီခီန့ၣ် သးတယာ်ဘၣ်လီၤမး တဲနကွၢ်တယာ်ဘၣ်, တဲဝဲသရၣ်တယာ်ဘၣ်တဲဝဲလဲၣ်, သရၣ်တဲပှၤတဂၤအံၤန့ၣ် အဝဲကဲသိး တဲပြဲကဲသိးတၢ်ယိၤတထီၣ်ဒီးအီၤမး တဲဝဲဒၣ် အခိၣ်ဃိန့ၣ် အဝဲနမၤကလီကလးတန့ၢ်ဘၣ်, ဖဲန့ၣ်ဘျီန့ၣ်ဒီး သရၣ်ဟီန့ၣ်ဒုး ရိးထီၣ်ဝဲတၢ်အူတၢ်ပီတၢ်ထုကဖၣ်ဝံၤဘျီဒုး ပှၤအီၣ်ဝဲယၤဒုး ဘၣ်န့ၢ်ဝဲဒီးထံအူဘျီဒီး အဝဲဖှံဝဲန့ၣ် ပှၤဘၣ်ဝဲတၢ်ပိာ်မုၣ်န့ၣ် ကဲသိးဆါလီၤဆါဘျီဒီး ပှၤတၢ်ပိာ်မုၣ်န့ၣ်တဲအီၤလၢ နသုအံၤ သုအိၣ်ဖဲလဲၣ် တဲဝဲဒၣ်, ယအိၣ်ဒၣ်လၢယကျိၤယကျါ ယအိၣ်ဒၣ်လၢယကစၢ် တၢ်လီၢ်တၢ်ကျဲအံၤ သုအိၣ်အံၤ သုအိၣ်ဃူအိၣ်ဃဲတကဲဘၣ် တဲသုဘိၣ်သးစၢ်ဃီတယၤ, သရၣ်တဲဝဲဒၣ် ယၤအံၤတမ့ၢ်ပှၤနီတဂၤဘၣ်နီၤ, မ့ၢ်ဝဲဒၣ်သရၣ်မိၢ်သးလီၤ သရၣ်မိၢ်သးဒီး ယဆိကမိၣ်ဒီးအမံၤဒုး နကနၢ်ဟူဘၣ်တလီၢ်လီၢ်လီၤ တဲဝဲဒၣ်, အဃိန့ၣ်ခဲန့ၣ်ဒီး ခီဖျိနဆိကမိၣ်ဆံးဝဲဒၣ်သရၣ်မိၢ်သးအံၤဘျီဒီး နအဲၣ်ဒိးသ့ၣ်ညါဝဲတၢ်သ့တၢ်ဘၣ်ဒီးစၢ်ကွၢ်ယၤမ့ၢ်ဧါ, ပှၤဖဲန့ၣ်ဒီး အဝဲ တၢ်ပိာ်မုၣ်ဒီးတၢ်ထီၣ်ဒိးလၢသူၣ်ကံၢ်သးလဲပူၤ ပှၤဖဲန့ၣ် အဝဲကွၢ်ထီၣ်ပှၤမဲာ်ညါဟ့ယုၢ်မဲာ်သးချံဝီကၠီနီၤ, ဖဲန့ၣ်ဘျီဒီး အဝဲတဲဝဲဒၣ်သုဟးထီၣ်ဝဲဒီးတၢ်လီၢ်ဖဲဖဲအံၤ ယအဲၣ်ဒိးထံၣ်သုမဲာ်နီတဂၤလၢၤဘၣ်, ဖဲန့ၣ်ဘျီဒီး သရၣ်မိၢ်သးန့ၣ် မီၤကၠီမ့ၢ်အီၤဒုး တတဲဆၢနီတမံၤဘၣ် ကဲနၤအံၤန့ၣ် နအဲၣ်ဒိးနီၣ်လဲၤနီၣ်က့ၤနီၣ်ဟးပှၤညီ နအဲၣ်ဒိးအိၣ်တၢ်လီၢ်ဖျၢၣ်တဂၤလီၤန့ၣ်ဧါ, ပှၤဖဲန့ၣ် ယအဲၣ်ဒိးအိၣ်တဂၤလီၤ တဲဝဲဒၣ်, ဖဲန့ၣ်ဘျီဒီး အဝဲသ့ၣ် အဝဲတဲအါထီၣ်သးဂၤထံၣ်ကထၢၣ်သပှၢ်ဖဲန့ၣ် သရၣ်ထုးအီၣ်တၢ်အူ သရၣ်တချုးထုးအီၣ်တၢ်အူဒံးဘၣ် ပှၤတဲပြဲတဂၤန့ၣ် ထုးအီၣ်ဆိတၢ်အူနၤဧၢ, ထုးအီၣ်ဆိအတၢ်သ့တၢ်ဘၣ်လီၤဒီး ပှၤကဲသိးကလံၤဟဲ ဘျီဒီးကဲသိး အဝဲ သူၣ်ကလီၤပိၢ်စၢ်န့ၣ်နီၤ, မ့ၢ်ဘျီတၢ်အၢထီၣ်တၢ်ခံးလီၤထံၣ်ဃီဒီးန့ၣ် ကၠိဖိလီၤန့ၣ် အဝဲ ကဲသိးကလဲၤဘ့ၣ်သရၣ် အဝဲ သရၣ်ကိးန့ၣ် လဲၤဖီၣ်ဖူထီၣ်လီၤတချုး, တချုးလီၤလီၤ ပှၤတကၠိဖိသရၣ်န့ၣ်လီၤတကျီလီၤဒီး ထုကဖၣ်သးကမဲာ်ထီၣ်ဝဲလီၤဒီး ပှၤကွံာ်ဖှိၣ်ဝဲဒၣ် အဝဲယၤဒုး တၢ်နၢ်မုၣ်ပှၢ်န့ၣ်ဒီးထံန့ၣ်နီၤ, ကွံာ်ပဝဲဖှံကၠိဝဲလီၤ ပှၤတၢ်ကိးပသူၣ်ကိးပတြီၤဘျီဒီး ကၠိဖိလီၤန့ၣ်လီၤဒီး တကၠိဖိဘျီဒီး သရၣ်ဒီးအဝဲ တၢ်နၢ်မုၣ်ပှၢ်ခဲန့ၣ် ဂဲၤလီၤသး အဝဲ သရၣ်ရိးဝဲတၢ်အူတၢ်ပီလီၤန့ၣ် တၢ်အူတၢ်ပီန့ၣ် အသဟီၣ်န့ၣ်လဲၤကၠိဃီၤဝဲဒၣ်လၢအဝဲ အဝဲတၢ်ယိၤတၢ်ပျဲၤလၢအထီၣ်ဒိးဝဲဒၣ်တၢ်ပိာ်မုၣ်ဖိတဂၤန့ၣ် ပှၤ တကၠိဖိလီၤဒီး ပှၤသရၣ်တၢ်အူတၢ်ပီန့ၣ် ဘၣ်အနူအနၢ်တမုာ်နီၤ ပှၤအဝဲ သူၣ်ဂဲၤဖးကျူထီၣ်လီၤန့ၣ် ပှၤအဝဲသီယါလီၤန့ၣ်ဒုး အဝဲ အ့လီၤကွဲးမတၤဒုးသဲး ပှၤ ဖဲန့ၣ်ဒီး တကၠိဖိလီၤန့ၣ် တၢ်ဘၣ်အီၤတမုာ်လီၤန့ၣ် ပှၤအဝဲသူၣ်ဂဲၤဖးကျူလီၤ ဘျီဝဲထုးထီၣ်ဝဲအတၢ်အူတၢ်ပီန့ၣ် ဒီးအဝဲတၢ်နါ အဝဲတၢ်ယိၤတၢ်ပျဲၤန့ၣ် ထုးထီၣ်လီၤကဲသိးကလူၤပှီၤလူၤကၠီပှၤညီတန့ၣ် သရၣ်န့ၣ် အဝဲတိၤလီၤန့ၢ်အီၤဒီးစံ ဝံၤလီၤဒီးဖှံကၠိဝဲအီၤ ဒီးအဝဲဘုသး ဖှံကၠိဝဲအီၤဒီးထံအူထံပီလီၤန့ၣ် ပှၤအကစၢ်တိၢ်ဘၣ်ဝဲတမုာ်လီၤ တကၠိဖိလီၤဒီး ပှၤဝဲထုးထီၣ်ဝဲ အတၢ်သ့တၢ်ဘၣ်တခါတခါ ပှၤကိးပသူကိးပတြီၤဖဲန့ၣ် ပှၤအိၣ်လၢဟံၣ်ခိၣ်ဟံၣ်ဃၢၤ မ့ၢ်ဝံၤဘျီ ပှၤအိၣ်ဖဲတၢ်ကပိာ်ကပၤကၠိန့ၣ် ပှၤပျံၤတၢ်ဖုးတၢ်ဖဲန့ၣ်လီၤဒီး အိၣ်ဘူးဘူးတဘူၣ်ဘၣ်နၤ, သရၣ်တဲတၢ်ခါန့ၣ် အိၣ်ဘူးဘူးတန့ၢ်ဘၣ် သရၣ်တဲဝဲဒၣ်, ကဘၣ်မ့ၢ်အဆိဒီးအဆိလီၤ သရၣ်တဲအီၤ တၢ်မုာ်ဝဲတ တလိၣ်ဘၣ်သုဖိမုၣ်အံၤဒုး အဝဲတၢ်တဂ့ၤတဝါနုာ်လၢအကိာ်ပူၤ ယကနီၣ်ဟးန့ၢ်သုတုၤလၢအန့ၢ်လီၤဖဲန့ၣ်, ပှၤဖဲန့ၣ်ဘျီဒီး တကၠိၢ်ဖိဘျီန့ၣ် အဝဲသရၣ်ထုးထီၣ်ဝဲဒၣ်ဒုလီၤ, ထုးထီၣ်ဝဲဒၣ်ကဲပျံၤဖိတဘိလီၤနီၤ, ကဲသိးလုၢ်ဖိတဘိလီၤန့ၣ်, အဝဲတဲဝဲဒၣ် မီကၠီမ့ၢ်န့ၣ်, တဲဝဲဒၣ် မီကၠီမ့ၢ် တဲဝဲဒၣ်, နလဲၤထီၣ်ကၢတ့ၢ်ယီၤထံၣ်, ပှၤမီကၠီမ့ၢ်ဒုးခါတတံၢ်ဧါ, ပှၤဒီးမီကၠီမ့ၢ်ကလဲၤလီၤဒီး အဝဲ တၢ်ပိာ်မုၣ်ဂၤန့ၣ် သူၣ်ဂဲၤထီၣ်တၢ်တမ့ၢ်အဝဲအနီၢ်ကစၢ်သ့ၣ်ညါလီၤသး တၢ်ပှၤအိၣ်လၢအပူၤဂၤန့ၣ်သ့ၣ်ညါတၢ်မး, ဖဲန့ၣ်ဘျီ မီကၠီမ့ၢ်လဲၤလီၤဒီးတၢ်ကစံၣ်ပှီၤအီၤမတၤဒုး ပှၤမီကၠီမ့ၢ်ပလဲၤတၢ်, ဖဲန့ၣ်လီၤမီကၠီမ့ၢ်ဃီဒုး ပှၤဒၣ်အတၢ်အူအိၣ်က့ၤ, ပှၤဝဲရိးထီၣ်ဝဲတၢ်ထူကဖၣ်လီၤဒီး, ပှၤဖဲန့ၣ်လီၤဝဲလဲၤလီၤဝဲကၢဝဲန့ၢ်သွးအံၤနၤ, အဝဲကၢဝဲန့ၢ်လီၤဒုး တကၠိၢ်ဖိန့ၣ် တကၠိၢ်ဖိလီၤဒီး တၢ်ပိာ်မုၣ်ဂၤန့ၣ် အဝဲကိးပသူထီၣ်ဖးဒိၣ်တထံၣ်ဃီန့ၣ်လီၤဒုး, တၢ်လီၤဃံၣ်ပၢနီၤ, လီၤဃံၣ်ပၢလီၤဒုး, ကဲသိးတၢ်ယိၤတၢ်ပျဲၤဒုးန့ၣ်ဟးထီၣ်တ့ၢ်, တၢ်ယိၤတၢ်ပျဲၤဒုးန့ၣ်ဟးထီၣ်ဘျီ, အဝဲတဲထွဲက့ၤဝဲဒၣ်အခံဒီး ယကထံၣ်သုတဘျီဒံး သုတလိၣ်ဘၣ်နီၤ ယကထံၣ်သုတဘျီဒံး တဲဝဲဒၣ်န့ၣ်, ဒီးအဝဲက့ၤလီၤမၤဆိဝဲတၢ်ကလုၢ်သီၣ်အံၤန့ၣ်ထံၣ်လီၤ, ဖဲန့ၣ်ပှၤ တၢ်ပိာ်မုၣ်ဂၤန့ၣ် လီၤဘှံးလီၤတီၤလီၤ အမိၢ်လဲၤဖိးဃုထီၣ်က့ၤအီၤ သရၣ်တဲအီၤနလဲၤကွၢ်က့ၤနဖိန့ၢ်လံ ဖဲန့ၣ်, အဝဲ အမိၢ်အပၢ်သ့ၣ်လဲၤဖီၣ်ဖိးဃုထီၣ်က့ၤလီၤ ပှၤ အဝဲကိၣ်ညါအဝဲ နီၢ်ဖဲသးဒ်န့ၣ် အဝဲလီၤဘှံး အဝဲလီၤတီၤဖဲန့ၣ်လီၤဒီး ပှၤအဝဲတဲအမိၢ်လၢတဲ မိၢ်ဧၢ ပၢ်ဧၢ တဲဝဲဒၣ် ပှၤတၢ်မိၣ်အီၣ်ဘၣ်သးလၢထံတခွးတဲဝဲ, ဖဲန့ၣ်ပှၤလဲၤထီၣ်စံၣ်ဒၢန့ၢ်အီၤထံလၢထံဒဲးနုၢ်ပူၤန့ၣ် ချံချံတခွးလၢ ကဲသိးဃီသၣ်ကုဒီးအမၤဝဲန့ၣ် ပှၤဝဲအီၣ်လီၤဝဲအီၣ်ညါကျိၤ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 လီၤ, ဖဲန့ၣ်လီၤဒီးသရၣ် မိၢ်သၣ်န့ၣ်တဲဘၣ်အီၤ, တဲဘၣ်အမိၢ်လၢ နသုက့ၤဒုးအီၣ် မ့ၢ်က့ၤဒုးအီၣ်အထံမးနီၤ, မ့ၢ်လီၤ မ့ၢ်သံမ့ၢ်ဘၣ်န့ၣ်က့ၤချီဒုးအီၣ်ဒီးဆီချီထံန့ၣ် အဂံၢ်အဘါလၢအလၢာ်သ့ၣ်တဖၣ်ခါက့ၤပှဲၤထီၣ်က့ၤလီၤ, ဖဲန့ၣ်လီၤ မ့ၢ်သံမ့ၢ်ဘၣ်ဒီးဒုးအီၣ်က့ၤဒီးဃီဘီၣ်ထံဖိမတၤဖိန့ၣ်, ဖဲန့ၣ်လီၤဒီးအမိၢ်က့ၤလီၤ ပျူၤစူးက့ၤအီၤဘျီဒီးပှၤ လၢလီၢ်ခံလီၤအိၣ်ဆူၣ်အိၣ်ချ့ထီၣ်ဘျီဒီးပှၤ အဝဲလဲၤစံးဘျုးစံးဖှိၣ်က့ၤသရၣ်မိၢ်သၣ်က့ၤ, လဲၤစံးဘျုးစံးဖှိၣ်ဟ့ၣ်ဝဲဒီးကတီၤပှဲၤဖိမတၤဖိဒီးကျိၣ်ဖိစ့ဖိက့ၤ, ပှၤဟ့ၣ်ကျိၣ်ဖိစ့ဖိနာ်က့ သရၣ်မိၢ်သၣ်န့ၣ် အဝဲတတူၢ်လိာ်ဝဲမးနၤ စ့န့ၣ် ဘၣ်ဆၣ်နာ်က့ ပှၤဟ့ၣ်ဘျီဒီးအဝဲတူၢ် အဝဲဘၣ်ဟံး, အဝဲဟံးဘျီဒီးအဝဲလဲၤမၤဘူၣ်လီၤက့ၤဝဲလၢဖၠါန့ၣ်, ဖဲန့ၣ်ကၠီမ့ၢ်န့ၣ်ကွၢ်ဝဲဒၣ်အီၤ သရၣ်ဝဲဒုးမၤတၢ်ဒုး ပှၤအဘျုးအိၣ်နၤဖဲန့ၣ်လီၤ ပှၤလိၣ်ဘၣ်အီၤအါယံၤ, ဖဲန့ၣ်လီၤ မ့ၢ်လၢကၠီမ့ၢ်ဒုးမၤလိတၢ် တနွံဝံၤတနွံ တနံၣ်ဝံၤတနံၣ် တလါဝံၤတလါလီၤ ပှၢ်ယံၤအတၢ်န့ၣ် န့ၢ်အီၤလၢ 3 လါ 4 လါ ဘျီဒီး ပှၢ်တၢ်န့ၢ်အီၤဖးအါလံက့ၤနၤ ပှၢ်ဘိပှဲၤသီသရၣ် ဘိကပှဲၤသီသရၣ်ဟီဒီး ဘျီဒီး ပှၢ်သရၣ်န့ၣ်ဒုး တဲလံအီၤလၢ အဝဲသးတၢ်သ့တၢ်ဘၣ်ဒုးအိၣ်ပှဲၤပှဲၤအံၤလီၤမး တဲဝဲဒၣ်, အဝဲဒုး အဂၤဒုး သးမၤတဘၣ်လၢၤဘၣ်မး, တၢ်လၢအအိၣ်ဒီးသးအံၤဒုး သးဟ့ၣ်နၤလၢာ်လံ, ဖဲန့ၣ် သးဟ့ၣ်နၤလၢာ်လံ, ပှၢ်ဖဲန့ၣ်လီၤဒီး အဝဲ သရၣ်ဟ့ၣ်အီၤတၢ်အူတၢ်ပီလၢာ်လီၤဒီး သရၣ်တဲလီၤဒီး သရၣ်န့ၣ် ကဲသိးကဟ့ၣ်အီၤတၢ်စိတၢ်ကမီၤယါန့ၣ်မး, ဘျီဒီးသရၣ်တဲတဟါညါအံၤ ဟဲက့ၤလၢဃိာ်မဲာ်ညါအံၤ, ဟဲက့ၤလၢဃိာ်မဲာ်ညါဘျီဒီး နၤဒုး အဝဲနကဘၣ်ဒိးသ့ၣ်နီၣ်ထီၣ်က့ၤ အဝဲတၢ်အၢၣ်လီၤအီလီၤတဘျီဒီး ဘၣ်မနုၤလဲၣ် တၢ်ခါန့ၣ် ယကအးလီၤနစုပူၤလီၤ. ယကအးလီၤနစုပူၤလီၤန့ၣ် နကစၢ် အိၣ်လၢနကစၢ်စုပူၤလီၤ. နသူအီၤမ့ၢ်ဘၣ်ကျဲမ့ၢ်ဘၣ်ကပူၤလၢနဂီၢ်န့ၣ်ဂ့ၤလီၤ. နသူအီၤမ့ၢ်တဘၣ်ကျဲဘၣ်ကပူၤဘၣ်ဒီး တဂ့ၤဘၣ်. ဘၣ်ဆၣ်သနာ်က့ တၢ်လၢအဒိၣ်အအါအကျါတခါန့ၣ် တၢ်ဝဲအံၤတဘၣ်မ့ၢ်လၢနမၤအီၣ်စံးဘှါယ့ဘၣ်. အဝဲတၢ်ဝဲကဘၣ်မ့ၢ်လၢ နပြဲးကူၣ်ပှၤကညီလီၤ. တၢ်ဝဲတဘၣ်မ့ၢ်လၢနမၤဆူးမၤဆါပှၤကညီဘၣ်. ကဘၣ်မ့ၢ်ဒၣ်လၢ နအဲၣ်ဒိး ဒုးအိၣ်ထီၣ် ဒုးမၤဂ့ၤထီၣ်က့ၤတၢ်လီၤ. အဃိဒီးသရၣ်သိၣ်လီၤသီလီၤအီၤ, ယဲန့ၣ်ဘျီဒီး ဘၣ်ဃးတၢ်သူၣ်လီသးကွံကျိၣ်စ့သ့ၣ်မ့ၢ်ဂ့ၤ, မ့ၢ်ဝံၤလီၤဒီး တၢ်ကဟး အဝဲ ဟးဟံးန့ၢ်ဝဲဒၣ် ပှၤဝံပှၤကလၤဟးက့ၤဘုၣ်သ့ၣ်စ့ၢ်ကီးန့ၣ် အဝဲ သရၣ်တအဲၣ်ဘၣ်နီၤ. ဖဲန့ၣ် သရၣ်တဲအီၤလၢ တၢ်ခဲလၢာ်ခဲဆ့လၢနမၤန့ၢ်ခဲခဲအံၤဒုး အဝဲ နကဘၣ်သူအီၤလၢအလီၢ်ဘၣ်ကျဲဘၣ်လီၤ. နသူအီၤလီၢ်မ့ၢ်တဘၣ်ကျဲမ့ၢ်တဘၣ်ဘၣ်ဒီး ကဲဝဲဒၣ်လၢနကစၢ်ဂီၤလီၤနီၤ အဝဲန့ၣ်. တၢ်နမၤဘၣ်ဒိဘၣ်ထံးကဒါန့ၣ်ဒီး ပှၤယမၤစၢၤနၤတဘၣ်က့ဘၣ် သရၣ်တဲ. ယဒုးယပလီၢ်သူၣ်ပလီၢ်သးမၤမၤလီၤ သရၣ်တဲ. ပှၤဖဲန့ၣ်သရၣ် ထူကဖးသၣ်ကမဲာ်န့ၢ်အီၤတကၠိလီၤဒီး ပှၤ မ်ကၠီမ့ၢ်န့ၣ် အသးန့ၣ်ဆီတလဲက့ၤသးသွးနီၤ ဖဲန့ၣ် ပှၤ တဘျီလီၤသရၣ်ဟ့ၣ်လီၤအီၤဒီးတၢ်ကူတၢ်ကၤအဝါဒီစိနီၤ အဝဲတဒိဝါတဘ့ၣ်မ့ၢ်ဂ့ၤဘျီ ဒီးအဝဲကဒုး ဆံးကၤဝါတဘ့ၣ်သရၣ်ဟ့ၣ်လီၤ ဖဲန့ၣ်လီၤဒီး အဝဲ နမ့ၢ်ဟးန့ၣ်ဒီး ပှၤကသ့ၣ်ညါနၤလီၤဆီလီၤမးန့ၣ်မး ဖဲန့ၣ်လီၤဒီး အိၣ်တယံာ်တမီၢ်ဘျီန့ၣ် သရၣ်န့ၣ်က့ၤလီၤဟးဂီၤလၢ သဝီပူၤဒီးလံနီၤ. ပှၤသရၣ်က့ၤလီၤဟးသဝီဘျီဒီး ပှၤပှၤဟဲဒီးလံနီၤ. ပှၤဟဲဘျီဒီး ပှၤအဝဲ သရၣ်ပျၢ်လီၤဝဲဒၣ် မ်ကၠီမ့ၢ်န့ၣ်နီၤ. ဖဲန့ၣ်လီၤ ပှၤမ်ကၠီမ့ၢ်လူၤတိစၢၤမၤစၢၤပှၤညီ လၢမၤဝဲမ့ၢ်တန့ၢ်မၤဝဲတဘၣ်တကျါဒီး သရၣ်နုာ်လီၤမၤစၢၤက့ၤအီၤ ပှၤ ဖဲန့ၣ်ဒူပူၤသဝီပူၤဒုး ပှၤပှၤအါကိးအါထါဘၣ်အဝဲသ့ၣ်အါမးနီၤ. ပှၤအါကိးအါထါဘၣ်အီၤဘျီ အဝဲ တၢ်န့ၣ် ယံာ်ယံာ်ဘျီ အဝဲတဝီဒီးတဝီသးပှၢ်တဂၤအံၤ ဖဲန့ၣ် တဝီသးပှၢ်န့ၣ် အဝဲ ကွဲးအိၣ်က့ၤအီၤလၢသဝီပူၤ တဲဝဲဒၣ်သရၣ်နဟဲက့ၤအိၣ်က့ၤလၢဒူ ဟဲက့ၤအိၣ်က့ၤလၢသဝီဘၣ်လဲၣ် တဲဝဲဒၣ် နသုလဲၤအိၣ်လၢသ့ၣ်ပူၤပှၢ်ပူၤန့ၣ် ပှၤမ့ၢ်လိၣ်ဘၣ်နသုသ့ၣ်မတၤဒီး အဝဲဘၣ်လဲၤတၢ်ဒ့စၢၤယံာ်ယံာ်နီၤ. အဃိဒီးသုဟဲက့ၤအိၣ်ဃီလၢဒူပူၤသဝီပူၤ ခဲအံၤဒီးနလဲၤထီၣ်သ့ၣ်အိးထီၣ်လံဒီး တဲဝဲဒၣ် ပှၤဖဲန့ၣ် တဝီသးပှၢ်ဃ့ကညးအီၤဘျီ သရၣ်ဒုးပာ်သူၣ်ပာ်သးဒီးဘၣ်လီၤလီၤ သရၣ်တဲအီၤ ဒီးမ့မ့ၢ်ကန့ၣ်ဒီးကန့ၣ်ဧါနီၤ မ့ၢ်ဘၣ်ဟဲက့ၤအိၣ်လၢဒူပူၤ ဘၣ်ဟဲက့ၤအိၣ်လၢသဝီပူၤအီၤဒီးလိၣ်ဝဲလဲၣ် ပကဟဲက့ၤအိၣ်က့ၤယၤနီၤ. ဖဲန့ၣ်ဘျီဒီး အဝဲတဝီသးပှၢ်န့ၣ် ကိးဖှိၣ်ဝဲဒူဖိသဝီဖိန့ၣ် ကိးဖှိၣ်ဝဲဒူဖိသဝီဖိဘျီ မၢဝဲဒၣ်ဒူဖိသဝီဖိတ့ထီၣ်န့ၢ်ဝဲသရၣ်အဒၢးတဖျၢၣ် ဒဲးမီၤကၠီမ့ၢ်ခံဂၤန့ၣ်အဂီၢ်န့ၣ် ဘျီဒီးသရၣ် အဝဲ ဒ်အအၢၣ်လီၤပာ်ဝဲတဝီသးပှၢ်အသိးဒီး တဝီသးပှၢ်နာ်က့မၤအကလံၤလီၤမး ဖဲန့ၣ်ဒူဖိသဝီဖိလဲၤတ့န့ၢ်ဝဲဟံၣ်လၢ သဝီဃၢၤတဖျၢၣ်ဖဲန့ၣ် အဝဲ ဖဲန့ၣ်အိၣ်လီၤဒီးချၢၣ်တထူၣ်ယ့ၣ်နီၤ လၢချၢၣ်ခီၣ်ထံးန့ၣ် တ့ဝဲဒၣ်ဒီးနးက့တဖျၢၣ် မ့ၢ်ဝံၤလီၤဒီး အဝဲသရၣ်ဟံၣ်မဲာ်ညါန့ၣ် တ့ထီၣ်ဝဲထံဒဲးနုၢ်သ့ၣ်မတၤအလီၢ်ကၠၢ်ကနး ဂီၤခီဂီၤခီန့ၣ် မီၤကၠီမ့ၢ်န့ၣ် အဝဲဘၣ်ဒၢၣ်ပှဲၤထံ ပှၤမ့ၢ်ဟဲသ့ၣ်မတၤဒီး အဝဲတၢ်မ့ၢ်ကိၢ်ပှၤသးဒီး ပှၤအီဝဲထံယါန့ၣ် ဘၣ်မၤဘူၣ်ထံ ပှၤခူၣ်န့ၢ်ဒီးထံကမျၢၢ်ဒီးကၠၢ်ကနးဖဲန့ၣ်ဘျီ ဒီးဖဲန့ၣ်ဘျီဒုး အဝဲပှၤအါကိးဘၣ်အဝဲသ့ၣ်အါထီၣ်အါထီၣ်အါထီၣ် ပှၤမံၤဟူထီၣ်သၣ်ဖျါထီၣ်က့နၤ သဝီလၢ သဝီပူၤန့ၣ် သဝီဖျၢၣ်န့ၣ် ပှၤကိးသဝီသိဘးလၢ်ယါန့ၣ် ဘၣ်ဆၣ်သနာ်က့သဝီန့ၣ် ကဲသိးအအိၣ်ဝဲဒၣ် ကဲသိးသဝီန့ၣ် န ကွၢ်ကၠိတၢ်ဖျါဝးဝးလီၤယါန့ၣ်မး သဝီဖျၢၣ်န့ၣ်မၤတယါန့ၣ် ကွၢ်ကၠိတၢ်ဖျါဝးဝးလီၤယါန့ၣ် အခိၣ်ဃိန့ၣ်ဒီး ပှၤကိးန့ၢ်ဝဲသဝီလၢ ကဲသိးသဝီသိဘးလၢ်အပိၢ်စၢ်ယါန့ၣ်န့ၣ် အဝဲကဒုးဘျီဒီး အဝဲဒူပူၤသဝီပူၤဒုး မ့ၢ်ဘၣ်တဲဒုး အဝဲဒီးပျဲၢ်ဒီးသရၣ်က့ၤဟဲက့ၤအိၣ်ဒုး တၢ်ဘၣ်လီၢ်ဖီဒ့အီၣ်ဖးဃးဃ့ညါ ဘၣ်ဆၣ်သနာ်က့န့ၣ် ပလၢအါဘျီအါဘျီအါဘျီန့ၣ် ပှၤ မီၤကၠီမ့ၢ်န့ၣ် မံၤဟူထီၣ်သၣ်ဖျါထီၣ်လၢမၤသးလၢတၢ်အူတၢ်ပီၣ်သ့ၣ်မတၤဒၣ် အဝဲတၢ် ကူစါယါဘျါသ့ၣ်မတၤဒၣ် ပှၤအါကိးဘၣ်အါထီၣ်ဘျီဒုး ပှၤလၢအကျါန့ၣ် အိၣ်ဝဲဒၣ်ဒီး ပှၤအိၣ်တဂၤက့ၤ အဲၣ်ဒိးဟဲဃ့ဝဲဒၣ်တၢ်တခါက့ၤနၤ အဲၣ်ဒိးဟဲဃ့ဝဲဒၣ်တၢ်တခါန့ၣ်န့ၣ် အဝဲ မီၤကၠီမ့ၢ်ဒုး တအဲၣ်ဒိးမၤန့ၢ်အီၤဘၣ်နီၤ ဟဲဃ့ဝဲဒၣ်တၢ်တခါန့ၣ် တမ့ၢ်ဃ့ယိယိဘၣ်နီၤ အဝဲဃ့ဝဲဒၣ်မီၤကၠီမ့ၢ် တၢ်အူတၢ်ပီၣ် ဒီး အဝဲ အဲၣ်ဒိးမီၤကၠီမ့ၢ်န့ၣ် အဝဲ ဟ့ၣ်လီၤအီၤ တၢ်တခါခါလၢ အဝဲ ဒ်သိးတအညီနုၢ် အတညီနုၢ်ဟ့ၣ်ဘၣ်ပှၤညီနီတဘျီဘၣ်န့ၣ် ပှၤမီၤကၠီမ့ၢ်တဲအီၤလၢ ပှၤနဃ့တၢ်ခဲအံၤဒ်ယဟ့ၣ်နၤဘၣ်သ့လၢနၤတဲဝဲဒၣ် အတမ့ၢ်ဘၣ်တဲဝဲဒၣ် ဃ့တၢ်တခါန့ၣ် ယအဲၣ်ဒိးဃ့ဝဲဒၣ်တၢ်ရဲၣ်သံတဲဝဲဒၣ် ယကွၢ်ဝဲဒၣ်မုၣ်ကနီၤဂ့ၤအိၣ်တဂၤအံၤတဲဝဲဒၣ် မီၤကၠီမ့ၢ်တဲ တၢ်တခါဒုး ယတမၤန့ၢ်နၤဘၣ် ပှၤကညီန့ၣ်ဒုး ပကဘၣ်အဲၣ်လိာ်သးလၢ အဝဲတၢ်သူၣ်အိၣ်သးအိၣ်လိာ်သး တဂၤဒီးတဂၤ အဝဲလၢသူၣ်လၢသးဟဲထီၣ် တၢ်အဲၣ်တၢ်ကွံမးမးနီၤ နမၤယဲဒုး ယဟ့ၣ်နၤတသ့ဘၣ် မ့ၢ်ဝံၤဘျီဒီးန့ၣ် အဝဲ မ့ၢ်တမ့ၢ်ဘၣ်ဃီန့ၣ် အဝဲ န ဟ့ၣ်ယၤ အဝဲ တၢ်တခါခါလၢ အဝဲ တဲပျးယၤတၢ်အူတၢ်ပီတဖျၢၣ်လၢ ယမ့ၢ် ယကစၢ်ကသူက့ၤယၤန့ၣ်, မၤကၠီမ့ၢ်တဲ ယဟ့ၣ်နၤတသ့ဘၣ်နီၤ. ဖဲန့ၣ်ဝဲတဲဒၣ်လၢ မ့ၢ်ယၤန့ၣ်ဒီး အဝဲ ယကဟ့ၣ်နၤစ့ပှဲၤအံၤ, မၤကၠီမ့ၢ်တဲ ယတမၤဘၣ်. ဒီးအါထီၣ်တကဲးဒီး ယတမၤဘၣ် ယလီၤဝဲဟ့ၣ် ပှၢ်မၤသးစ့ဒီးမၤသးဖျါဖးအါညါဘျီဒီး နီၣ်ဂံၢ်အါထီၣ်တကဲးဘျီဒီး ပှၢ်မၤကၠီမ့ၢ်တဲ မ့ၢ်ယၤန့ၣ်ကန့ၣ်ဧါနီၤ. ဘျီဒီးကွၢ်ဝဲဒၣ်ပှၢ်ဝဲဒီး တဘျီန့ၣ်ဒီး ဝဲမၤကမၣ်တၢ်သိၣ်တၢ်သီတထံၣ်လံ မၤကမၣ်ဝဲတထံၣ်လံ. ပှၢ်ဘၣ်ဆၣ်သနာ်က့ဒီး မၤကၠီမ့ၢ်န့ၣ်ဒုး အဝဲအတၢ်အူတၢ်ပီန့ၣ်ဒုး ပှၢ် အဝဲလူၤအီၣ်သရၣ်ခံဘိၣ်ကချုးအီၤမး သရၣ်သိၣ်လိအီၤတလၢာ်ဘၣ်န့ၣ် အိၣ်တခါခံခါလီၤယၤန့ၣ်မး. ပှၢ်အဝဲမံၤဟူထီၣ်သၣ်ဖျါကန့ၣ်ဘျီ အဝဲ အိၣ်ဒီးသရၣ်ဖဲန့ၣ် ဘၣ်ဆၣ်သနာ်က့ဒီး တနၤန့ၣ် အဝဲအဲၣ်ဒိးလဲၤ အဝဲလဲၤဟံးန့ၢ်ဝဲဒၣ် ပှၤကလၤယၤန့ၣ်, ပှၤမိၢ်ဒၢသံဘျီ ပှၤလဲၤခူၣ်လီၤဝဲယၤန့ၣ် ပှၤတထုးထီၣ်ဘၣ်အဖိလၢဟုပူၤဘၣ်. ဖဲန့ၣ်လီၤ ပှၤလဲၤခူၣ်လီၤဝဲသီသီဖိလီၤ. ပှၤလဲၤခူၣ်လီၤဝဲသီသီဖိဘျီဒီး အဝဲဆိကမိၣ်ဝဲဒၣ်လၢ မ့ၢ်လဲၤမၤန့ၢ်ဝဲပှၤကလၤဝဲကသူအီၣ်ဝဲယၤန့ၣ်မး, ကသူအီၣ်ဝဲလၢလီၢ်ခံဘျီန့ၣ်လီၤဒီး ကမၢအီၣ်ဝဲယၤန့ၣ်ဧါသု ကမၢအီၣ်ဝဲယၤန့ၣ်ဘျီ, အဝဲ အဲၣ်ဒိးစၢကွၢ်ဝဲယၤန့ၣ်မး, အဝဲဘျီန့ၣ် အဝဲအဲၣ်ဒိးဒိၣ်စိလၢအသရၣ်ဖီခိၣ်ပၢ်လံ, အဝဲတပာ်သူၣ်ပာ်သးဘၣ်ဖဲန့ၣ်. ဖဲန့ၣ်ဘျီသရၣ်ဃီဒီး အဲၣ်ဒိးတဲဝဲလၢမၤတၢ်ဂ့ၤတၢ်ဝါလီၤယၤန့ၣ်မး, အဝဲတအဲၣ်ဒိးမၤဃုာ်ဒီးတၢ်ဂ့ၤတၢ်ဝါလီၤ, အဲၣ်ဒိးသူဃုာ်ဝဲဒၣ်ဒီးပှၤကလူၢ်ပှၤကလၤ, ဒီးဘျီ လၢဒူပူၤသဝီပူၤဃီန့ၣ် အဝဲ တမံၤတမံၤန့ၣ် အဝဲအဲၣ်ဒိးသူဝဲဒၣ်ယၤန့ၣ်မးနီၤ. အဃိန့ၣ် အဝဲတမၤကမၣ်တၢ်သိၣ်တၢ်သီတထံၣ်လီၤန့ၣ် အဝဲသ့ၣ်ညါလီၤသးဘၣ် တထံၣ်ခံထံၣ်လံ. ပှၢ်န့ၣ်ဒီးအဝဲလဲၤ အဝဲလဲၤန့ၣ် ပှၢ်အဝဲလဲၤတုၤလၢတၢ်သွၣ်ခိၣ်ဘျီန့ၣ်ဒုး အဝဲလဲၤခူၣ်ထီၣ်ဝဲလၢပှၤတထံၣ်နီတဂၤဘၣ်န့ၣ် ဝဲလဲၤ, တၢ်ဝဲလဲၤတၢ်လၢမုၢ်နၤတၢ်ခံးလီၤဒီး မတၤဂၤကထံၣ်လဲၣ်နီၤ. မ့မ့ၢ်ပှၤဂၤဒီးပှၤလဲၤတဘူၣ်ဘၣ်နီၤ အဝဲန့ၣ်ဝဲလဲၤဘူး. ပှၢ်ဝဲလဲၤဘျီ အဝဲလဲၤ ခူၣ်ထီၣ်ခူၣ်ထီၣ်ကွၢ်ထီၣ်ဝဲဒီး တၢ်ပှၤမုၢ်ဂၤမၤသး ပှၤခူၣ်လီၤဝံၤ တသီ ခံသီလီၤဒီး အဝဲတနၢအုၣ်ဒံးဘၣ်နီၤ. ဘၣ်ဆၣ်သနာ်က့ဒီး ထီၣ်ပိာ်ဒီးထီၣ်ပိာ်ဒီး ဘၣ်ဆၣ်သနာ်က့ မၤကန့ၢ်ဒံးကွၢ်ဝဲဒၣ်န့ၣ်. ဖဲန့ၣ်ဘျီ အနီၢ်ကစၢ်ဒၣ်ဝဲန့ၣ် ထံၣ်နီၤဂီၤကျီၤဖဲန့ၣ်ဘျီ အဝဲရိးထီၣ်ဝဲဒၣ်တၢ်အူတၢ်ပီလီၤဒီး ပှၢ်ဖဲအဝဲရိးထီၣ်ဝဲတၢ်အူတၢ်ပီတခါန့ၣ်န့ၣ် ပှၢ်လၢအခိၣ်အဃၢၤန့ၣ် လီၤဂာ်ကဲသိးဝဲဒၣ်လၢ မ့ၢ်ကလံၤအူဃီအသ့ၣ်ဒ့ အဝဲလီၤတဲာ်သီၣ်ဂီၤ မ့ၢ်ဂုၢ်လီၤကဲသိးတၢ်ဟးသီၣ်ဂီၤ ဒီးဝံၤလီၤဒီးတကးဒံးဘၣ် ထိၣ်သ့ၣ်တကျးန့ၣ် ဟဲယူၤလီၤလၢအမဲာ်ညါန့ၣ် လၢအဖီခိၣ်န့ၣ် ကဲသိးကၠီၤဝါဃးတကျးန့ၣ် ဒီဒူၣ်ဒီးထၢလီၤနၤပှၢ် ဖဲန့ၣ်ဘျီ ဘၣ်ဆၣ်သနာ်က့ မၤကၠီၤမ့ၢ်ဒုးတပျံၤဘၣ်နီၤ မၤကၠီၤမ့ၢ်ဒုးတပျံၤဘၣ် မၤကၠီၤမ့ၢ်ဒုးတပျံၤဘၣ် မၤကၠီၤမ့ၢ်တပျံၤဘၣ်လီၤဒီး မၤကၠီၤမ့ၢ်မၤတပှၢ်တၢၢ်န့ၢ်က့ၤနီၤ န့ၢ်လီၤဒီး ပှၢ်အဝဲ ထူလီၤဝဲလၢအထၢၣ်ပူၤလီၤ ဟဲက့ၤဝံၤဝဲဃဲ ဖဲန့ၣ် အဝဲမၤန့ၢ်ပိာ်လီၤဝဲတၢ်ဟဲက့ၤဝီလီၤအသး ဒီးအဝဲမၤဘၢက့ၤတၢ်ခဲလၢာ်ခဲဆ့လီၤဂာ်ဒ်သိးလီၤလီၤန့ၣ် အဝဲဟးလီၤဟဲက့ၤလီၤန့ၣ် မုၢ်ဘိကဝါ မုၢ်ဘိကဝါဟီဒီး အသရၣ်န့ၣ်လၢန့ၣ် ဟီနီၢ်သးလီၤဒီးတထံၣ်အီၤဘၣ်လီၤဒီး ခိးဝဲအီၤဒီနၤန့ၣ် မ့ၢ်အဝဲလဲၤဝဲက့ၤဖဲလၢမၤကၠီၤမ့ၢ်ဂၤ ဘၣ်ဆၣ်သနာ်က့ အသရၣ်န့ၣ်သ့ၣ်ညါလံ အဝဲလဲၤက့ၤတၢ်န့ၣ်တၢ် အဝဲပှၤထံၣ်ချုးအီၤအိၣ်က့ၤမးန့ၣ်မး ဖဲန့ၣ်ဘျီဒီး အဝဲဟဲက့ၤလီၤဒီး အသရၣ်န့ၣ်အိၣ်ခိးလၢကျဲခိၣ်ထီၣ်န့ၣ် တဲဝဲဒၣ် ဒီးဖဲလီၤ မၤကၠီၤမ့ၢ်တဲဝဲဒၣ် နလဲၤဖဲလီၤမနၤဂီၤတဲဝဲဒၣ် တဲဝဲဒၣ်သရၣ် တမ့ၢ်ဘၣ်တဲဝဲဒၣ် အဝဲ ယအိၣ်ဒီး ယမံတန့ၢ်ဘၣ် ယအိၣ်ဒီးကဲသိး တၢ်ဘၣ်ယၤတမုာ်အါဘၣ် ကဲသိးတၢ်ကိၢ်တဝံၤဒီး ယဆိကမိၣ်သးယစံၣ်လီၤ ယဟးလိာ်ကွဲစ့ၢ်ကီးဖဲတၢ်ခိၣ်တၢ်ဃၢၤဟဲ သရၣ်တဲအီၤလၢနတဘၣ်လံၣ်တၢ်ဘၣ်ကၠီၤမ့ၢ်တဲဝဲဒၣ် တၢ်လၢနမၤန့ၣ် နမ့ၢ်လံၣ်န့ၣ် ကက့ၤဘၣ်နကစၢ်ဝါတၢ်လီၤ. အဝဲတဲသရၣ်တမ့ၢ်ဘၣ် ယတလံၣ်ဘၣ်တဲဝဲ ယဟးလိာ်ကွဲ. သရၣ်တဲယသ့ၣ်ညါ နလဲၤတၢ်က့ၤတၢ်န့ၣ် ယသ့ၣ်ညါ နတဘၣ်လံၣ်ဘၣ်. တဲယတလံၣ်ဘၣ်တဲဝဲသရၣ်. ဘျီန့ၣ်ဘျီဒီး သရၣ်တဲနမ့ၢ်တလံၣ်ဘၣ်ဝဲလီၤ နလံၣ်တၢ်န့ၣ် တမ့ၢ်နလံၣ်ယၤဘၣ်နီၤ. အဃိန့ၣ် နမၤကမၣ်တၢ်သိၣ်တၢ်သီ. ဖဲန့ၣ်ဘျီဒီး အသရၣ်ဒုး တတဲအါတဲစးဘၣ် ဖဲန့ၣ်လၢမုၢ်ဟါလီၤန့ၣ် အဝဲအိၣ်တနံၤဒီး အဝဲအိၣ်ဒီနံၤတဘၣ်နီတမံၤဘၣ်. လၢမုၢ်ဟါလီၤန့ၣ်, မုၢ်ဟါလီၤဘျီန့ၣ် အဝဲပာ်လီၤသးလၢအဝဲကမံအဆၢကတီၢ်န့ၣ်, အဝဲကမံအဆၢကတီၢ်န့ၣ်လီၤန့ၣ်, အဝဲမၤဝဲသးကဲသိး အညၣ်န့ၣ် ကဲသိးအတၢ်သးထီၣ်နီၤ, အတၢ်သးထီၣ် အတၢ်သးထီၣ်လီၤ, တစိၢ်ဖိန့ၣ် အဘ့ၣ်န့ၣ်ဆီတလဲအီၤသး, အဘ့ၣ်ဆီတလဲအီၤသး ဝဲကွၢ်လီၤသးဒ် အညၣ်သူပံၢ်ဒီးတဲဝဲဒၣ်. ဖဲန့ၣ် တၢ်လၢအဝဲမၤသ့ၣ်တဖၣ် တၢ်ဟဲက့ၤဘၣ်ကဒါမီခီလၢဝဲလံၣ်အသရၣ်ခိၣ်ဃိန့ၣ်, အသ့ၣ်စးဖီးယါန့ၣ်မ့ၢ်နီၤ, အသ့ၣ်စးဖီၣ်ခိၣ်ဃိန့ၣ်ဒီး အတၢ်န့ၣ်ဟဲက့ၤဘၣ်ကဒါ, အတၢ်ဟဲက့ၤဘၣ်ကဒါလီၤ အဝဲထီၣ်သူညါ အိၣ်ညါသူပံၣ်ဒီဒု, အဟ့ၣ်ဝဲအိၣ်သူပံၣ်ဒီဒုလီၤ, ဖဲန့ၣ် အဝဲကွၢ်လီၤအသရၣ်လီၤဒီး အသရၣ်ဘၣ်လၢသရၣ်မံမၢ်သးဒီး ဘၣ်လၢအသရၣ်မံမၢ်သးဘျီ, အဝဲကွၢ်လီၤဝဲဒၣ်, အါအါနၤအံၤဒုး တဲဝဲဒၣ် အဝဲ နအဲၣ်ဒိး အဝဲဒိၣ်စိဝဲဖဲတၢ်လီၢ်ဖဲဒုးတန့ၢ်ဘၣ်မ့ၢ်နီၤ, ခိၣ်ဃိန့ၣ် ခဲအံၤဒုး နၤန့ၣ်ယၤဒုးတဘၣ်ဃးလိာ်သးလၢၤဘၣ်, သးတဂၤဖျၢၣ်ဖျၢၣ်လံဖဲန့ၣ်ဘျီဒီး, ပှၤတၢ်တၢ်ဟဲနုာ်လီၤတၢ်သးအူလီၤ, အတၢ် အသးန့ၣ်ဆိကမိၣ်ဝဲဒၣ်တမံၤယံၤန့ၣ်မးဖဲန့ၣ်, ခီဖျိလၢဝဲမၤကမၣ်တၢ်အါထံၣ်အါထံၣ်ဘျီန့ၣ်, အဝဲအသးန့ၣ်တနီၤမၢလၢၤဘၣ်ယန့ၣ်မး, ဖဲဖဲန့ၣ်ဘျီ အဝဲထီၣ်သူဝဲဒီဒုဘျီဒုး အဝဲကွၢ်လီၤသရၣ်လီၤဒီး အဝဲဆိကမိၣ်ကဆဲးသံဝဲသရၣ်န့ၣ်, အသရၣ်တနီၣ်သး အဝဲကထုးအီၤဒီး အဝဲဆဲးဝဲသရၣ်န့ၣ်, အဝဲဆဲးဝဲအသရၣ်ဘျီ, အသရၣ်န့ၣ်ကိးပသူဘျီ, တဝီသးပှၢ်န့ၣ်အိၣ်ဖဲဟံၣ်ခိၣ်ဟံၣ်ဃၢၤဖဲန့ၣ်, အဝဲနၢ်ဟူလီၤက့နၤ တၢ်သရၣ်န့ၣ်ကိးပသူသီၣ်ဖးဒိၣ်ညါမးနီၤ, ကိးပသူသီၣ်ဖးဒိၣ်လီၤ, ပှၤအိၣ်ဖဲဟံၣ်ခိၣ်ဃၢၤန့ၣ် နၢ်ဟူလီၤဒီး ပှၤလဲၤတဲဘၣ်တဝီသးပှၢ်န့ၣ်, ပှၤလဲၤတဲဘၣ်တဝီသးပှၢ်လီၤ တဝီသးပှၢ်လဲၤကွၢ်စုၣ်ဝဲ, ကွၢ်စုၣ်လီၤပှၤထံၣ်လၢမၤကၠီမ့ၢ်ဆဲးသံဝဲအသရၣ်ဒီး, ဆဲးသံဝဲသရၣ်ဘျီတဲဝဲ, တဝီသးပှၢ်တဲအီၤဒီး မၤကၠီမ့ၢ်နမၤယါလီၤ, အတဘၣ်ဃူတဘၣ်ဃးတနၤဘၣ် အၢ တမ့ၢ်ဘၣ်တဲဝဲဒၣ် နမၤယါအံၤဒုး, နမၤသံန့ၣ် နသရၣ်ယါဒဲးတဂ့ၤဘၣ်မး အၢ တဲဝဲဒၣ် နတဘၣ်သဲဘၣ် ဖဲန့ၣ်လီၤဒီး အဝဲထုးအီၤဒီးလီၤ အဝဲကလူၤကျီဝဲတဝီသးပှၢ်န့ၣ်, အဝဲလူၤကျီတဝီသးပှၢ် တဝီသးပှၢ်စံၣ်ဝဲန့ၣ်, တဝီသးပှၢ်စံၣ်ဘျီ အဝဲ တဝီသးပှၢ်ပျံၤအီၤလီၤ တဝီသးပှၢ် အဝဲကိးပသူလီၤ, ဖဲန့ၣ်လီၤဒီး ပှၤထံၣ်အီၤဘျီန့ၣ်ဒီး ဃဲၤသုၣ်လီၤ ပှၤပျံၤအီၤ ယပှၤလူၤတီၢ်လီၤ နၤစံၣ်ယၤစံၣ်လီၤဝဲ ပှၤလဲၤစံၣ်ဝဲဒၣ်လူၢ်တဃာ်ကျါန့ၣ်, ပှၤလဲၤစံၣ်တဝီဃၢၤစ့လီၤဝဲဒီး ဝီၢ်လီၤလၢ ကၠီမုၢ်ဒုလီၤ ဝဲကဲထီၣ်ဝဲဒၣ်လၢ အဝဲတၢ်ဖးဒိၣ်တဒုဝဲန့ၣ်, အလွဲၢ်ဆီတလဲထီၣ်က့ၤသးလီၤ အၢအၢတပြံဘၣ်ဖဲန့ၣ်လီၤန့ၣ်ဒီး, ပှၤဖဲန့ၣ်လီၤ ဒူဖိတဝီဖိသ့ၣ်တဖၣ်န့ၣ် ပျံၤအီၤအါထီၣ်အါထီၣ်လံနၤ, ဒူဖိတဝီဖိပျံၤအီၤအါထီၣ်လီၤ ပှၤပှၤမၤအီၤတနၢၤနီတဂၤလၢၤဒီး, ပှၤမၤအီၤတနၢၤလၢၤဘၣ်ဘျီ, ပှၤဖဲန့ၣ် တၢ်အူတၢ်ပီသရၣ်ဒုး အိၣ်ဒၣ်ဝဲဒၣ်အသရၣ်တဂၤဒီး အသရၣ်သံဘျီဒုး အိၣ်တ့ၢ်ဝဲအီၤန့ၣ်, ပှၤအိၣ်လီၤဒီးဝဲကဲထီၣ်က့ၤလၢတၢ်တဂ့ၤတဝီဘၣ်ဘျီဒုး, ဖဲန့ၣ်ပှၤဒူဖိတဝီလၢစံၣ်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 လီၤဒီး ဝဲပှၤတဲလဲၤစံၣ်လၢဖၠၣ်ဝဲတဲလိာ်သး, အဝဲသ့ၣ်လဲၤစံၣ်ဝဲလၢဖၠၣ်န့ၣ် လဲၤစံၣ်လၢဖၠၣ်လီၤ, လၢမုၢ် အဝဲမၤသးဝဲဒၣ်လၢမုၢ်နၤကီယါန့ၣ်, သီခါန့ၣ်ဘၣ်လၢ သီခါဘါတၢ် သီခါဖိဟးဘါတၢ်အိၣ်တပၤတက့ၢ်, ဒီးတဝီဖဲန့ၣ်ခီန့ၣ် သီခါတအါတယ့ၢ်ဘၣ်ဖဲန့ၣ်န့ၣ်, သီခါအိၣ်ဝဲတပၤခံပၤ, သီခါအိၣ်ဝဲတပၤခံပၤလီၤန့ၣ်ဘျီဒီး အဝဲသီခါဂၤဒုးမံလၢ မံဘျီဒုးအိၣ်ဒံးသီခါပှၢ်တပၤ, သီခါပှၢ် ဆ့ၣ်နီၤဘါတၢ်ဘျီ, ဖဲန့ၣ်ပှၤဒူဖိတဝီတဖၣ်န့ၣ် လဲၤထီၣ်ဝဲလၢဖၠၣ်ပူၤန့ၣ်, ဒီးတဝီသးပှၢ်ဒီးလဲၤစံၣ်ဃီၤလၢသီခါအအိၣ်န့ၣ် တဲဖိတၢ် ဖုသီခါဧၢ ဖုသီခါဧၢ, ဝံသးစူၤ မၤစၢၤပှၤ တဲဖုသီခါ ဝံသးစူၤမၤစၢၤပှၤ, ဖုသီခါတဲအီၤလၢဒီး ဝံသးစူၤတမၤစၢၤပှၤဒီး မတၤလၢလဲၤတဲဘၣ်ပှၤအခိၣ်အခံလၢပကနၢ်ပၢၢ်အီၤလၢပကသ့ၣ်ညါယ့ၢ်သုနၤ, တဲဝဲဒၣ်တမ့ၢ်ဘၣ် တဲဝဲဒၣ်, အဝဲသရၣ်မိၤသးအပျဲၢ်ဒီး အဝဲမိၤကၠီၤမ့န့ၣ် တဲဝဲဒၣ် အဝဲမၤသံက့ၤဝဲဒၣ်အသရၣ်မး, မၤသံအသရၣ်ယထံၣ်ချုးဘျီဒီး အဝဲလူၤကျီဝဲယၤ လူၤကျီဝဲယၤဘျီဒီး ယမၤတဘၣ်လၢၤ, ယစံၣ်ဝဲန့ၣ် ယစံၣ်ဘျီ အဝဲဟဲက့ၤ ယကိးပသူဘျီဒီး ပှၤဟဲကွၢ်လီၤဒီး အဝဲကဲထီၣ်တၢ်ဖးဒိၣ် စံၣ်ပသူပံခီၣ်ဖးထီတဒု, ပနၤပျံၤယၤပျံၤလီၤဒီး ပဟဲစံၣ်ဖှိၣ်ဝဲလၢသီခါဖၠၣ်အံၤန့ၣ် တဲဝဲ ဒီးဖဲန့ၣ်ဘျီဒီး သီခါတဲမ့ၢ်ကန့ၣ် ပျံၤတၢ်တဂ့ၤ ဆ့ၣ်နီၤအိၣ်ဖဲကိးဂၤဒဲး, ဖဲန့ၣ်ဘျီဒီး ပှၢ်တကၠိဖိန့ၣ်ဒီး အဝဲမၤကၠီၤမ့ၢ်န့ၣ် နီၢ်ဖးဒိၣ်ယဲန့ၣ်လီၤဒီး အဝဲကွၢ်စုလီၤဝဲဖၠၣ်န့ၣ် ဖျါဆ့ၣ်ဆ့ၣ်ဂီၤလီၤမးယဲန့ၣ်မး, ပှၢ်ဖဲန့ၣ်ဘျီဒီး ကွၢ်စုလီၤဝဲဘျီဒီး အဟီတဲဝဲဒၣ် နဖုသီခါလၢ် တဲဝဲဒၣ်, ဒီးတဝီသးပှၢ်သ့ၣ်အိၣ်ဖဲအံၤလၢ် ဟဲထီၣ်လၢတၢ်ချၢဒ် တဲဝဲဒၣ်, ဖဲန့ၣ်သီခါန့ၣ် တဲဆၢအီၤလၢတကးဧၢ တဲဝဲဒၣ်, နတၢ်သူၣ်လီသးကွံ နတၢ်သူၣ်ဒိၣ်သးဖျိး မ့ၢ်ဝံၤဘျီဒီး နတၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ်ဒုး မၤနၢၤဝဲနကစၢ်လံ အဒိၣ်အကျါဒုး အဝဲနတၢ်သူၣ်လီသးကွံသ့ၣ်တဖၣ်အံၤန့ၣ် အဝဲ ဟဲက့ၤမၤဘၣ်ဒိက့ၤနကစၢ်မး နတသ့ၣ်ညါလီၤသးလၢၤဘၣ်နီၤ. ဝံသးစူၤမၤလၢၤတဂ့ၤဘၣ်လဲၣ် ဖီၣ်ယၢ်လီၤက့ၤနသးဘျီဒီး အဝဲက့ၤအိၣ်မူ က့ၤယိယိဖိဘၣ်လဲၣ်. ဖဲန့ၣ်ဘျီဒီး အဝဲတအဲၣ်ဒိးဒိကနၣ်ဝဲသီခါတၢ်ကတိၤဘၣ်ဘျီဒီး ဖဲန့ၣ်ဘျီအဝဲ ဆ့ၣ်နီၤလီၤဝဲအူဝဲတၢ်အူတၢ်ပီ ဆိကမိၣ်ဝဲဒၣ်ဝဲက မၤဝဲဒၣ် အူဝဲဒၣ်သရၣ်တဂၤန့ၣ် အဝဲသီခါတပၤန့ၣ် အူဝဲတန့ၢ် ဝဲန့ၢ်လီၤ သီခါကွၢ်ဝဲဒၣ်လီၤ ပှၢ် တၢ်တလိၤညါဘၣ်နီၤ. ဖးပျီန့ၣ် အဝဲအူထီၣ်ဝဲဒၣ်တၢ်အူတၢ်ပီသ့ၣ်မနုၤမ့ၢ် အဝဲထုးထီၣ်ဝဲဘျီဒုး ပှၤကလံၤအူသီၣ်ဂီၤအူနီၤ ဖဲဖဲန့ၣ်န့ၣ်, ဝဲဖဲန့ၣ်ဘျီဒုး သီခါကွၢ်ဝဲဒၣ်တၢ်လိၤညါဘၣ် သီခါဖဲန့ၣ်ဘျီဒုး သီခါ ရိးထီၣ်ဝဲဒၣ် ကစၢ်ကျီတၢ်ကတိၤန့ၣ်, တဲထုးထီၣ်ဝဲဒၣ်ကစၢ်ကျီတၢ်ထုကဖၣ်တၢ်ကတိၤဧါဒီး ပှၤကၠိဖိန့ၣ် ဘၣ်အနၢ်တမုာ်ဘၣ်နီၤ. တၢ်လၢ ပတဲမး ပှၤအၢပှၤသီန့ၣ် အဝဲပှၤဂ့ၤပှၤဝါတဂၤ တၢ်ကတိၤတအဲၣ်ဒိးဒိကနၣ်ဘၣ် ပှၤလၢကမၤတၢ်အၢတၢ်သီတဂၤန့ၣ်, ပှၤဘၣ်အနၢ်တမုာ်လီၤန့ၣ် ပှၤဝဲသူၣ်ဂဲၤဖးကျူရၣ်လီၤန့ၣ်, ဖဲန့ၣ်ဘျီန့ၣ်ဒုး တကၠိဖိအဝဲ အတၢ်လီၤကယၤန့ၣ်စဲးလီၤ တကၠိဖိလီၤဒီး အဝဲထုးထီၣ်ဝဲတၢ်အူတၢ်ပီဒီးန့ၣ်, ဝဲထုးထီၣ်ဝဲတၢ်အူတၢ်ပီထုကဖၣ်လီၤ ပှၤဝဲမၤဝဲဟဲလီၤထီၣ်န့ၣ် ကဲသိးမ့ၣ်အူအီၣ်ဝဲဒၣ်ဖၠၣ်န့ၣ်နီၤ. ပှၤဘၣ်ဆၣ်သနာ်က့သီခါတဲ ပှၤဒူဖိသဝီဖိမ့ၢ်ဂ့ၤ, သဝီသးပှၢ်သ့ၣ်တဖၣ်န့ၣ်မ့ၢ်ဂ့ၤ တဲသုတဘၣ်ပျံၤတၢ်တဂ့ၤ, တဘၣ်ဘၣ်ယိၣ်ဘၣ်ဘှီတဂ့ၤ, တၢ်လၢထံဒုန့ၣ်တနၢၤထံဆှံဘၣ်အကတၢၢ်န့ၣ် တလိၣ်ဘၣ် အိၣ်ဖဲယကပၤအံၤ, ဒီးယမ့ၢ်ဘၣ်သံဃုာ်ဒီးသုဒုတဘၣ်နီတမံၤဘၣ် ဒီးသုစ့ၢ်ကီးသုမ့ၢ်ဘၣ်သံဃုာ်ဒီးယၤဒု တလိၣ်သူၣ်ကိၢ်သးဂီၤတဂ့ၤမးနီၤ, ပကန့ၢ်ဘၣ်တၢ်ဂ့ၤတၢ်ဝါတၢ်ဃီ. ဖဲဖဲန့ၣ်ဘျီ အဝဲ သီခါဒီးအီၤ အဝဲငဲၤငါလီၤသး ငဲၤငါသး ငဲၤငါလီၤသးလီၤဒီးပှၤ အဝဲဒူဖိသဝီစ့ၢ်န့ၣ် ပျံၤတၢ်လီၤဒီး မ့ၢ်ဟံးန့ၢ်ထံကလူပ့ၤဝဲဃီ လူပ့ၤဆူဟဲက့ၤဟီၣ်ဆူ လူပ့ၤဆူဟဲက့ၤဟီၣ်ဆူလီၤ. ဖဲန့ၣ်တကၠိဖိဘျီန့ၣ်ဒုး ပှၤသီခါ ကွၢ်ဝဲဒၣ်ပှၤတဂၤဒီး ဘၣ်ဒီးယကဘၣ်မၤက့ၤလၢအဖးဒိၣ်တကွဲးလီၢ်ခံကတၢၢ်မးနီၤ. ဖဲန့ၣ်အဖးဒိၣ်တကွဲးလီၢ်ခံကတၢၢ်ဘျီန့ၣ်ဒုး သီခါ တဲဝဲဒၣ် သဝီသးပှၢ်န့ၣ် နလဲၤဟံးန့ၢ်ကွၢ်ပျံၤဖးဒိၣ်တဘိဖဲဖဲန့ၣ်န့ၣ်, ဖဲန့ၣ်ဘျီဒီး လဲၤဟံးန့ၢ်ဝဲန့ၣ် ကဲသိးပျံၤဖးဒိၣ်တဘိဒီး ပျံၤပီၢ်သးန့ၣ် ကနဲသိးစုမုၢ်အံၤဖဲန့ၣ်, လၢပှၤကတူၢ်ဟံးတၢ်သဲးအဂီၢ် ပှၤစၢဘံတၢ်သဲးအဂီၢ်မး ဖဲန့ၣ်ဘျီခီန့ၣ်, ဒီးအဝဲသဝီသးပှၢ်လဲၤဟံးန့ၢ်ဝဲန့ၣ်, သဝီသးပှၢ်လဲၤဟံးန့ၢ်ဘျီ ဟဲက့ၤလီၤဝဲဖုသီခါန့ၣ် ဖုသီခါ ရိးထီၣ်ဝဲတၢ်ထုကဖၣ်တၢ်အူတၢ်ပီဘျီ တၢ်ထုကဖၣ်တဘျီဒီး အဝဲကွံာ်လီၤဝဲဖဲန့ၣ်လီၤ. ပျံၤတဘိန့ၣ်လဲၤပံပာ်ဝဲဒၣ်မီၤကၠီၤမ့ၢ်, ပံပာ်ဝဲလၢဃဲးဃဲးဘျီ ပှၢ်ဖဲန့ၣ် ပျံၤတဘိန့ၣ် တၢ်အိၣ်ဒီးတၢ်အူတၢ်ပီန့ၣ် လီၤဂာ်ကဲသိးတၢ်ဆှုၣ် ပံပာ်အီၤန့ၣ်နီၤ ပှၢ်ဃိတကဲဒီးဆါ ဃိတကဲဒီးဆါ ယံာ်ဘျီယံာ်ယံာ်ဘျီဒီး ပှၢ် ကစၢ်တူၢ်ဝဲတပ့ၤလီၤဒီး ဃ့ဝံ တကွံာ်ကညးက့ၤဖုသီခါန့ၣ် တဲဖုသီခါဧၢ တဲဝဲဒၣ် ယမၤကမၣ်ဘၣ်လံ ဝံသးစူၤပျၢ်ဘၣ်ယတၢ်ကမၣ် ဖဲန့ၣ်လီၤ. မ့ၢ်ဝံၤလီၤဒီး နဲၣ်န့ၣ်ယကျဲ ဖဲန့ၣ်ဒီး အဝဲဃ့ပီၢ်ယဲၢ်လီၤသးက့ၤဘျီဒီး ဖုသီခါလီၤဒီး ရိးထီၣ်ဝဲတၢ်အူတၢ်ပီ တၢ်ထုကဖၣ် အဝဲကၤထးဃီ တပိာ်ဒီးဘျီန့ၣ်ဒီး မီၤကၠီမ့ၢ်န့ၣ် လီၤဆံးလီၤဆံးလီၤဆံး က့ၤအိၣ်က့ၤက့ၤ သိးအလီၢ်လီၢ်လီၤဒီး အဝဲကူကၤတၢ်က့ၤဒီး ဆ့ကၤဝါဖျီၣ်ဒီး ထဲတဒိဝါတဘ့ၣ်ဘျီဒီး ပှၢ်ဝဲဆ့ၣ်နီၤဘါလီၤက့ၤ ဖုသီခါတကၠိဖိဘျီန့ၣ်လီၤဒီး ကဲသိးလၢ တၢ်သဝံဃီမတၤကလံၤအူဃီဟဲဒီးကၠိဖိဘျီဒီး မီၤကၠီမ့ၢ်လီၤမၢ်ဆူၣ်ဘၣ်နီၤ လီၤမၢ်လီၤန့ၣ်ဒုးခါဒီး တၢ်ခဲလၢာ်အဝဲ ဟဲအိၣ်ဘှံးအိၣ်ဘှီၣ်က့ၤဘျီဒီး ပှၢ်ဒူဖိသဝီဖိစဲန့ၣ် သူၣ်ခုသးခုက့ၤယ့ၣ် ဒူဖိသဝီဖိကွၢ်က့ၤ ကဲသိးမီၢ်ကီးဒီးဖၠၣ်ဃီန့ၣ် ကဲသိးမ့ၣ်အူအီၣ်မနုၤ ကွၢ်လီၢ်ခံဘျီဒီး မ့ၣ်အူတအီၣ်တၢ်နီတမံၤမံၤ အဃိန့ၣ်ဘျီဒီး ဖုသီခါန့ၣ် ကိးဖှိၣ်က့ၤဝဲဒူဖိသဝီဖိန့ၣ် လၢမုၢ်ပှၢ်ထီၣ်ဘျီ ဖဲန့ၣ်ဒူဖိသဝီဖိတနၤန့ၣ် မံဝဲဖဲဖၠၣ်န့ၣ်ကိးဂၤဒဲး မံဖှိၣ်ဝဲဖဲဖၠၣ်လီၤန့ၣ် မုၢ်ဝါထီၣ်လီၤန့ၣ် ကွၢ်က့ၤဝဲဒၣ်ခဲလၢာ်အိၣ်က့ၤဒ်အလီၢ်အသိးလီၤ. ဖဲန့ၣ်လီၤဒီး ဖုသီခါန့ၣ် ကိးဖှိၣ်က့ၤဝဲဒူဖိသဝီဖိလီၤဒီး တဲက့ၤဝဲန့ၣ် ပသဝီဒုးလၢညါဒုး မ့ၢ်ဒၣ်သဝီလၢအမုာ်အခုၣ်တဖျၢၣ်က့ၤလီၤ. ဘၣ်ဆၣ်သနာ်က့ဒီး တၢ်မုာ်တၢ်ခုၣ်အိၣ်ဒီး တၢ်တဂ့ၤတဝါအိၣ်က့ၤလီၤနီၤ. အဃိန့ၣ် ခဲအံၤဒုး ပဒူပသဝီဆိကမိၣ်လၢတၢ်တဂ့ၤတဝါဒုး တအိၣ်လၢၤဘၣ်နီၤ. အဝဲသရၣ်မိၤသးသ့ၣ်ဒီး မၤစၢၤက့ၤပှၤတနီၤ မ့ၢ်ဝံၤဘျီဒီး အဝဲ သရၣ်မိၤ မ့မ့ၢ်လၢပ ဒီပုၢ်ဝဲၢ် သရၣ်မိၤထ့ဃီဒုး အဝဲ သရၣ်ကၠီမ့ၢ်ဃီဒုး အဝဲ အတၢ်ဆိကမိၣ်ဒ်လဲၣ်ဒုး ပတသ့ၣ်ညါဘၣ်မးနီၤ. အဃိန့ၣ် ခဲအံၤဒုး ဆိကမိၣ်ဒီးပဒူပသဝီဖိဒီး တၢ်တဂ့ၤတဝါဒုးတအိၣ်လၢၤဘၣ်. တၢ်ခဲလၢာ် ဘၣ်လီၢ်ဘၣ်စးလံ ဒူဖိသဝီဖိသ့ၣ် သုလဲၤသုက့ၤန့ၣ် တဘၣ်ကတိၤကမှံ တဘၣ်ကတိၤကမၣ်တဂ့ၤ, ဒီးတဂၤဒီးတဂၤဒီး တၢ်သူၣ်လီသးကွံလၢဖီခိၣ်မ့ၢ်ဂ့ၤ သုတအိၣ်တဂ့ၤ. တၢ်လၢအကဲထီၣ်သးဒီးပှၤတဂၤအံၤန့ၣ် တၢ်လၢအကဲထီၣ်သးဒီး ပှၤလၢအလဲၤတဘၣ်က့ၤတဘၣ် တၢ်တကၠူၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢပှၤပယီၤဖိတဲဝဲ လောဘ ဒေါသ မောဟ နီၤ, အဝဲတၢ်သူၣ်လီသးကွံ ဒီးတၢ်ဆိကမိၣ်ကိၢ်ဂီၤ တၢ်သူၣ်လီၤဘှံးသးလီၤဘှံး ကဲသိး တၢ် တၢ်သူၣ်ဒိၣ်တၢ်သးဖျိးသ့ၣ်တဖၣ်န့ၣ်နီၤ အခိၣ်ဃိန့ၣ် တၢ်သ့ၣ်တဖၣ်န့ၣ်နီၤ ဟဲကၠီၤန့ၢ်က့ၤပှၤတၢ်တဂ့ၤတဝါလီၤ. အခိၣ်ဃိန့ၣ် ပသးမံဖဲတၢ်လၢအအိၣ်ဒီးပှၤနီၤ ပသးမံတၢ်လၢပမၤသ့ ပသးမံတၢ်လၢတၢ်လၢအိၣ်ဒီးပှၤနီၤ ပလဲၤယိယိမၤယိယိ ဒီးတဂၤဒီးတဂၤ အိၣ်ဒီးတၢ်တိစၢၤမၤစၢၤလိာ်သး ပမ့ၢ်အိၣ်ဒီးဒူပူၤသဝီပူၤ တၢ်ဃူတၢ်ဖိးတဂၤဒီးတဂၤန့ၣ် တၢ်အဲၣ်တၢ်ကွံတဂၤဒီးတဂၤန့ၣ် တၢ်ခဲလၢာ်ခဲဆ့န့ၣ် ပဒူသဝီန့ၣ် ကမ့ၢ်တၢ်လၢအမုာ်လီၤ. ဖဲန့ၣ်သီခါပိာ်လီၤ တဲလီၤဝံၤလီၤဒီးလၢခံလီၤန့ၣ် ဒူဖိသဝီဖိသ့ၣ်တဖၣ်န့ၣ် မၤဘူၣ်မၤဘါက့ၤတၢ် ဘျီဒီးသီခါန့ၣ် ယိာ်က့ၤပရ့ ဒီနံၤဒီနၤတနွံတီၢ်ပူၤဝံၤဘျီန့ၣ် ဘျီဒီး ဒူဖိသဝီဖိသ့ၣ်တဖၣ်တၢ်ခဲလၢာ်ဘၣ်လီၤဘၣ်စး ဒူဖိသဝီဖိလဲၤက့ၤဖံးမၤနာ်က့ၤသ့ၣ်န့ၣ် ကဘၣ်သဂၢၢ်ဒီးတၢ်ကီကီခဲခဲတအိၣ်လၢၤက့ဘၣ်, ဒီးတၢ်ဝံတၢ်နါတၢ်ယိာ်တၢ်ပျဲၤလၢကထီၣ်ဒိးပှၤညီဃီဒီးတအိၣ်လၢၤက့ဘၣ်နီၤ. အခိၣ်ဃိန့ၣ် ပူဖိအဝဲအံၤန့ၣ် ဟ့ၣ်ဝဲပှၤ အဝဲဒီးတၢ်တဲဖိအဝဲန့ၣ် လၢယဂီၢ်န့ၣ် အဝဲဖါတံၢ်တဂၤတဲပၠးတၢ်ဒ်သိးယသ့ၣ်နီၣ်အသိးဒီး ယတဲပၠးဝဲဒ်အသိးလီၤ. ဘၣ်ဆၣ်သနာ်က့လၢယဂီၢ်ဒီးကဲထီၣ်ဝဲဒၣ်တၢ်မၤလိက့လီၤ. ဘၣ်မနုၤဃိအဘၣ်ကဲထီၣ်န့ၣ်ယၤ တၢ်မၤလိလဲၣ်. ယဲဒၣ်န့ၣ်ဒုး တၢ်သူၣ်လီတၢ်သးကွံတဘျီဘျီလၢပသူၣ်ကံၢ်သးလဲပူၤဒုးအိၣ်ဒၣ်ဃီ, ဘၣ်ဆၣ်သနာ်က့ဒီးတဘျီတခီၣ်န့ၣ် ပှၤမၤသ့ဒီးပမၤတသ့ဘၣ်, ဒီးပအဲၣ်ဒိးမၤတလၢအသ့ယံၤ ဘၣ်ကဲထီၣ်က့ၤပနီၢ်ကစၢ်ဝဲ တၢ်ကိၢ်တၢ်ဂီၤလီၤ. အခိၣ်ဃိန့ၣ်ဒီး သးမံတၢ်လၢပမၤသ့ သးမံတၢ်လၢအိၣ်ဒီးပှၤ, ပှၤတနီၤနီၤန့ၣ်ဒီး အိၣ်အဖးမဲာ် အိၣ်အဖးမဲာ်လီၤဒီး တၢ်တမံၤအဲၣ်ဒိးအိၣ်လၢဟံၣ်, အဲၣ်ဒိးအိၣ်လၢဟံၣ် အိၣ်လၢဟံၣ်လၢဘျီတဘျီခီဒီးဟံၣ် အဝဲဟံၣ်ပှ့ၤထီၣ်ဧါမတၤဒုဧါ အိၣ်လၢဟံၣ်လီၤန့ၣ် ဘၣ်ဟ့ၣ်တၢ်ဘူးတၢ်လဲၤအါဘျီဒီး တဘျီတခီၣ်န့ၣ်ဒီး ငဲၤငါလိာ်သးဒီမါဝၤလီၤဒီး ကဲထီၣ်က့ၤတၢ်လီၤမုၢ်လီၤဖးအိၣ်က့နီၤ. အခိၣ်ဃိန့ၣ် ဖဲလၢပတမၤတန့ၢ်လၢၤဘၣ်အခါ ပသးမံ ပမၤမ့ၢ်န့ၢ်ဃီဒီး ပကသးမံတၢ်လၢပမၤန့ၢ်, ပှၤပှ့ၤဟံၣ်အသီမ့ၢ်န့ၢ် ပပှ့ၤဟံၣ်သီမ့ၢ်တန့ၢ် ဘၣ်ဆၣ်သနာ်က့ ပမ့ၢ်အိၣ်ဟံၣ်လီၢ်လံ အိၣ်ကတဲာ်ကတီၤဒီး ပမ့ၢ်အိၣ်ဒီးတၢ်သးမံအဝဲန့ၣ်နီၤ ကမ့ၢ်တၢ်အဂ့ၤကတၢၢ်လၢပဂီၢ်လီၤ. အဝဲအံၤ ယနာ်လၢသုကမၤလိန့ၢ်ဘၣ်တၢ်ဂၤမံၤဂၤမံၤန့ၣ်လီၤ. အခိၣ်ဃိန့ၣ်ဒီး တၢ်လၢပမၤတခါတခါမ့ၢ်ဂ့ၤနီၤ ပကဘၣ်တီစ့ၢ်ကီးဒီး ပတၢ်အၢၣ်လီၤအီလီၤစ့ၢ်ကီးလီၤ. ခီဖျိလၢပှၤတဂၤန့ၣ် တတီဒီးတၢ်အၢၣ်လီၤ ကူၣ်မၤသံက့ၤအသရၣ်အခိၣ်ဃိန့ၣ်ဒီး လၢအလီၢ်ခံန့ၣ်ဒီး အဝဲအတၢ်အိၣ်မူန့ၣ် ဘၣ်ကဲထီၣ်က့ၤတၢ်တဂ့ၤတဝါလီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤက့ၤ ဒီပုၢ်ဒီဝဲၢ်ကိးဂၤဒဲးတက့ၢ်.